တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ်သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ် ပချုးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ဒီးပစးထီၣ်ဘၣ်ပမုၢ်နံၤဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်အန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုး. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤ အတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မး, ဒီးပခိၣ်ပနၢ်, ပဖံပူ, ပမုၢ်ဂၢ်ဖါတံၢ်, ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ ဒီတနၤကျၢၤ ပမံဘၣ်မုာ်မုာ်, ဒီးပဖုၣ်ပှၢ်ထီၣ်အီၤဘၣ်ဆၢဘၣ်ကတီၢ်, မ့ၢ်ဝဲဒၣ်လၢကစၢ်ဘျုးတၢ်ဆိၣ်ဂ့ၤအဃိလီၤ. တကးဒံးဘၣ် ပဂဲၤဆၢထၢၣ်ဒီး ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဝဲလၢပအိၣ်ဖဲကီၢ်လါတဘ့ၣ်အံၤပူၤတမ့ၢ်ဘၣ်, ပအိၣ်ဝဲဒၣ်လၢကီၢ်အါဘ့ၣ်အါတီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်သးဘိယွၤအခီၣ်ထံးမဲာ်ညါ ဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤလၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်တုၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ပကဒိးန့ၢ်ဘၣ်တၢ်သူၣ်မံသးမုာ် အဂ့ၤဒီးအဂ့ၤကတၢၢ်လၢဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤသးညီ မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ပသရၣ်ဒိၣ် လၢကဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤစ့ၢ်ကီး, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲ တၢ်ဟဲလၢပၢ်အိၣ် ဒီးကမ့ၢ်ဒၣ်ဝဲ တၢ်ဘၣ်ကစၢ်သးဘိယွၤသးဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ထီဘိဒီးထီဘိန့ၣ် ပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ ဂံၢ်ဆူၣ်ဘါဆူၣ်လၢနပူၤ, မုၢ်လၢ်တၢ်လိၤလိၤလၢကစၢ်သးဘိယွၤအအိၣ်, ဒီးပကအိၣ်ဒီးတၢ်နာ်ဂၢၢ်ကျၢၤဂီၢ် ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. မုၢ်ဂီၤနၣ်ရံၣ်အံၤ ပတၢ်လုၢ်ကမ့ၢ်ဒၣ်ဝဲ တၢ်လုၢ်ဆိးကဲနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပဒိးအဲၣ်လီၤက့ၤပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ် တၢ်ခဲလၢာ်လၢကစၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, ဝံသးစူၤလီၤ. အိၣ်ဒီးပှၤ, ပၢၤပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်ဂီၤနၣ်ရံၣ်အံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 127, အသီန့ၣ် 127 တြီလာ်အဖီဒ့ၣ်ညါ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲး, ဒီးပသရၣ်စၣ်စံးကတီခိၣ်ရိၣ်မဲန့ၢ်ပှၤ, ဒီးပဃ့ဝံသးစူၤစ့ၢ်ကီး ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ် ကဟဲဒီးသးဝံၣ်သကိးတၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, ဒီးသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဒီးပခိၣ်ပနၢ်သ့ၣ်တဖၣ်လၢ တီခိၣ်ရိၣ်မဲပှၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ် လံာ်စီဆှံတဆၢ ဒ်ပသရၣ်ဒိၣ်လၢအဝဲကလုၢ်အီၣ်လုၢ်အီပှၤ လၢကစၢ်သးဘိယွၤအကလုၢ်ကထါအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲ 2 ကရံၣ်သူး အဆၢဒိၣ် 3 အဆၢဖိ 2, 3, 2 ကရံၣ်သူး အဆၢဒိၣ် 3 အဆၢဖိ 2, 3. သုဝဲသ့ၣ် သုမ့ၢ်ပလံးကွဲးအသးလၢပသးအလိၤ, ဒီးပှၤကညီသ့ၣ်ညါဝဲ, ဒီးဖးဝဲခဲလၢာ်လီၤ. သုအိၣ်ဖျါလၢ သုမ့ၢ်ခရံာ်အလံာ်လၢပမၤအီၤ အိၣ်ကွဲးအသးလၢကသံၣ်ထံတမ့ၢ်ဘၣ်. မ့ၢ်လၢယွၤလၢအမူဝဲတဂၤန့ၣ်အသး လၢလၢၢ်ဘ့ၣ်ဘၣ်အလိၤတမ့ၢ်ဘၣ်. မ့ၢ်လၢသးအဖံးအညၣ်ဘ့ၣ်ဘၣ်အလိၤလီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢကလုၢ်အီၣ်လုၢ်အီပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. လၢပကစၢ်ယ့ၣ်ၡူးခရံာ်အမံၤ, ပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး, မ်ခရံာ်အတၢ်ဃူတၢ်ဖိးကပၢၤပဝဲယွၤအပှၤမုၣ်ကိးဒံနီၢ်ဂၤဒဲး, ဒီးပကအိၣ်ဒီးဘၣ်မုာ်ကုလၢအိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါ ယွၤအပှၤဂီၢ်မုၢ်လၢအိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ လၢပဝဲသ့ၣ်တဖၣ်ကိးဂၤဒဲး ပကအိၣ်မူ ဒီးမူထွဲ တၢ်လၢကစၢ်အကလုၢ်ကထါန့ၣ် တမ့ၢ်ဝဲဒၣ် တခးသိ လၢပကနာ်အီၤဝံၤဒီးဝံၤဘၣ်, တမ့ၢ်စ့ၢ်ကီးဝဲဒၣ် တၢ်တခါလၢပဝဲသ့ၣ်တဖၣ်အီၤမုာ်လီၤ ဒီးဒ်န့ၣ်စ့ၢ်ကီးတမ့ၢ်ဘၣ်. တၢ်လၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ်လၢ ပကမူထွဲ ဒီးဟံးန့ၢ်ကစၢ်အတၢ်အၢၣ်လီၤအတီအံၤလၢပကလဲၤတၢ်ဆူညါန့ၣ်လီၤ. ဖဲလံာ်ခံကရံၣ်သူးအဆၢဒိၣ် 3 န့ၣ်, ဖဲန့ၣ်တၢ်လၢဘၣ်သူၣ်ဘၣ်သးယၤဒိၣ်မး, ဒီးတနံၤအံၤပဝဲသ့ၣ်ကိးဂၤဒဲး တၢ်လၢပကဟံးန့ၢ်အီၤန့ၣ် မ့ၢ်ဝဲဒၣ် ပမ့ၢ်လံာ်နၢၤဖျၢၣ်လၢယွၤအဂီၢ်န့ၣ်လီၤ. အဃိန့ၣ် တဂီၤညါအံၤ ပကမၤလိသကိးကစၢ်ကလုၢ်ကထါ လၢအခိၣ်တီမ့ၢ်ဝဲဒၣ်လံာ်နၢၤဖျၢၣ်, ကိၤလၤဝါလံာ်စီဆှံသူကွၢ် letter, ပှၤကညီလံာ်စီဆှံသူကွၢ်ဒၣ်လံာ်ဖျၢၣ်အဃိန့ၣ် မ့ၢ်ဒၣ်တၢ်ဂ့ၢ်ခိၣ်သ့ၣ်မ့ၢ်ဒၣ်လံာ်နၢၤဖျၢၣ်လီၤ. တဲဝဲဒၣ် ပှၤတဂၤအမိၢ်အိၣ်တဆူၣ်ဘၣ်, ဒီးလဲၤပျးသးလၢကသံၣ်သရၣ်အအိၣ်, ကသံၣ်သရၣ်မၤကွၢ်အီၤ, ဒီးကွဲးလီၤဝဲဒၣ်ကသံၣ်ကသီလၢကဘၣ်ဒိအိၣ်ဝဲ, အဝဲဒၣ်ကွဲးလီၤဝံၤ က့ၤဒိနမိၢ် ခဲကတနွံဘျါလီၤ. ကသံၣ်သရၣ်ကွဲးလီၤန့ၢ်အီၤ, ဒီးကသံၣ်သရၣ်အစုလီၢ်တခါဒီး ပဝဲသ့ၣ်ကိးဂၤဒဲး ပဖးအီၤကီစ့ၢ်ကီးန့ၣ်လီၤ. စိာ်ထီၣ်ဝဲဒၣ်ကသံၣ်သရၣ်အလံာ်တခီအံၤ, ဒီးက့ၤဝဲဒၣ်လၢကသံၣ်ကျး, တဲဝဲဒၣ်ကသံၣ်တခါအံၤအိၣ်ဧါ, ဆဲးကစၢ်ကွၢ်ဒၣ်လံာ်တခါဒီးတဲဝဲဒၣ်တအိၣ်ဘၣ်, လၢပဆဲးန့ၣ်တအိၣ်ဘၣ်. ဒီးလဲၤကဒီးလၢလီၢ်ခံတကျး, တမ့ၢ်ဘၣ်ကသံၣ်ဖီၣ်တခါအံၤအိၣ်ဧါ, ပှၤတဲအီၤတအိၣ်ဘၣ်. ဒီးအဝဲဒၣ်ဃုဝဲဒၣ်တဘျုးဆဲး, ဃုဝဲဒၣ်တဘၣ်ဘၣ်. လၢခံပမ့ၢ်တဲလၢအဖုၣ်န့ၣ်, အဝဲဒၣ်ဟဲက့ၤဝဲဒၣ်လၢကသံၣ်သရၣ်အိၣ်အမိၢ်လၢတသဲးသးဘၣ်. ဖဲန့ၣ်တဲဝဲဒၣ်ကသံၣ်သရၣ်ဧၢ, ယဟဲက့ၤပျးကဒီးယမိၢ်န့ၣ်လီၤ. ဖဲန့ၣ်ကသံၣ်သရၣ်တဲအီၤ, နတဒိအီၤကသံၣ်ဖီၣ်လၢယဟ့ၣ်လီၤအီၤဧါ. ဖဲန့ၣ်တဲဝဲဒၣ်, နကသံၣ်ဖီၣ်လၢနကွဲးလီၤန့ၣ်, ကျးသ့ၣ်တဖၣ်တဲဝဲဒၣ်တအိၣ်ဘၣ်. အဃိန့ၣ် တုၤခဲအံၤထံး, ယတဒိဘၣ်ယမိၢ်ကသံၣ်ဖီၣ်တခါအံၤဒံးဘၣ်. ဖဲန့ၣ်ကသံၣ်သရၣ်နာ်က့ ကွၢ်ဝဲဒၣ် အိၣ်ဖျဲၣ်လံာ်လၢယဟ့ၣ်နၤမဟါကဲ, ဒီးယတဲမၢနက့ၤပှ့ၤကသံၣ်ဖီၣ်, ဒီးအဝဲဒၣ်ကွၢ်ဝဲဒၣ်, အဝဲစ့ၢ်ကီးဖးကဲတဘၣ်ဘၣ်. အဃိန့ၣ် ဘၣ်မနုၤအဃိကသံၣ်ဖီၣ်တအိၣ်လဲၣ်န့ၣ်, မ့ၢ်လၢပှၤဖးအစုလီၢ်တဘၣ်အဃိ, ပှၤဖးတဘၣ်အရေးတကြီးဘၣ်, အကစၢ်က့ၤဖးဒီးဖးတဘၣ်လီၤ. အဃိတနံၤအံၤပဝဲသ့ၣ်တဖၣ် မ့ၢ်ပှၤဖးပှၤဒီး မ့ၢ်ပအိၣ်ဖျါရှဲကစီဒီ လၢပှၤအတၢ်ထံၣ်ဧါ. တနံၤညါအံၤပှၤကလုာ်ဂၤသ့ၣ်တဖၣ် မ့ၢ်တဖးလံာ်စီဆှံလၢပစိာ်အီၤဘၣ်ဆၣ် ဖးဝဲဒၣ်, တနံၤညါအံၤနၤဒီးယၤ ပခီၣ်အတၢ်ထွဲ, ပတၢ်ပာ်သူၣ်ပာ်သး, ဒီးပတၢ်စံးတၢ်ကတိၤန့ၣ်လီၤ. အဃိန့ၣ် ပကပာ်သူၣ်ပာ်သး, တနံၤညါအံၤပဘူၣ်တၢ်တစးဒံးဘၣ်, ပကစးထီၣ်လီၤ. အဃိပကပာ်သူၣ်ပာ်သး, ပမ့ၢ်ဝဲဒၣ်လံာ်နၢၤဖျၢၣ် လၢပှၤကိးဂၤဒဲးဖးပှၤအဃိန့ၣ် တၢ်ဂ့ၢ်တၢတထံၣ် လၢပကပာ်သူၣ်ပာ်သးဒီးဒုးသ့ၣ်နီၣ်ထီၣ်လိာ်သကိးပဝဲသ့ၣ်တဖၣ်ပသးန့ၣ် မ့ၢ်ဝဲဒၣ်လံာ်နၢၤဖျၢၣ်လၢအကဲဘျုးန့ၣ်လီၤ. လံာ်နၢၤဖျၢၣ်လၢအကဲဘျုးကဲဖှိၣ်လီၤ. တနံၤညါအံၤလံာ်စီဆှံန့ၣ် ပမ့ၢ်ကွၢ်ဝဲဒၣ်ဖဲလံာ်မၤတၢ်အဆၢဒိၣ် 9 အဆၢဖိ 36 န့ၣ် တလိၣ်မး ယ translate အီၤလီၤလီၤဆီဆီဘၣ်. တုၤလီၤလံာ်မၤတၢ်အဆၢဒိၣ် 9 အဆၢဖိ 36 န့ၣ် လံာ်စီဆှံတဲဒၣ်ဒ်လဲၣ်, အပျဲၢ်အဘီၣ်အမံၤနီၢ်တဘံၣ်သါ အခီပညီမ့ၢ်ဒီးကၤ အိၣ်ဝဲလၢယၤဖိအပူၤတဂၤလီၤ. ပိာ်မုၣ်န့ၣ် လၢထီၣ်ပှဲၤထီၣ်ဒီးတၢ်မၤဂ့ၤ, ဒီးတၢ်ဟ့ၣ်သးကညီၤလၢအမၤဝဲန့ၣ်လီၤ. တနံၤညါအံၤ တၢ်လၢဒီးကၤအခီပညီန့ၣ် မ့ၢ်ဝဲဒၣ် the good works and acts of charity, မ့ၢ်ဝဲဒၣ်ပှၤလၢအမၤတၢ်ဂ့ၤတဖၣ်, တကွဲးနီၣ်စ့ good work ဘၣ်, သုဃုာ်ဒီး S အဃိန့ၣ် မၤဂ့ၤတၢ်တဖၣ်, ဒီးတကးဒံးဘၣ် မ့ၢ်စ့ၢ်ကီးပှၤတဂၤလၢအိၣ်ဒီးတၢ်ဟ့ၣ်သးကညီၤ ပှၤလၢအခိၣ်ဃၢၤလီၤ. တမ့ၢ်ပှၤအထူးအတီၤဘၣ်, တမ့ၢ်စ့ၢ်ကီးဝဲဒၣ်ပှၤအိၣ်ဒီးဟံၣ်ဃီအင်္ဂါစုံစုံဘၣ်, မ့ၢ်ဒၣ်မုၣ်ကမဲတဂၤလီၤ. ဘၣ်ဆၣ်လံာ်စီဆှံကွဲးဃာ်ဝဲဒၣ်လၢ မ့ၢ်ပှၤလၢအမၤဂ့ၤတၢ်အါမး, ဒီးဟ့ၣ်သးကညီၤတၢ်လၢပှၤလၢအလိၣ်တၢ်မၤစၢၤန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် အဝဲအတၢ်အိၣ်မူန့ၣ် တၢ်မၤဂ့ၤလၢအမၤဝဲဒုး အိၣ်ဒၣ်ဆးတၢ်လီၤ. အဃိတၢ်လၢ် တၢ်လၢအမၤဝဲသ့ ယဆိကမိၣ် ဖဲထံၣ်ဝဲဒၣ် ဖိသၣ်သ့ၣ်တဖၣ် အီက့ၤအီကၤညၣ်ပြဲၤ ကတဲဝဲ ဖိသၣ်ခွါဟဲလံမီကိ မုၢ်ဂၤကစးဒံးနၤ အီက့ၤလၢအထူၣ်ဖျိ ယဆိကမိၣ်တၢ်လၢအမၤဝဲသ့န့ၣ် တမ့ၢ်တၢ်မၤဖးဒိၣ်တခါဘၣ်. ခီဖျိလၢထးဆးတၢ်ဖိတဘိအံၤ အဝဲဒၣ်မ့ၢ်ပှၤလၢအမၤဂ့ၤတၢ်, ဒီးတၢ်လၢအဝဲအတၢ်မၤဂ့ၤန့ၣ် ဖျါဝဲဒၣ်ဖဲလဲၣ်. ဖဲအဝဲဒၣ်သံဒီးပှၤသ့ကွံာ်အီၤဝံၤဒီးပှၤဘၣ်ထီၣ်လၢတၢ်ဖီခိၣ်ခါန့ၣ် ပကထံၣ်ဘၣ်ဒၣ်လၢ တၢ်မၢဖိသ့ၣ်တဖၣ် လဲၤကိးဝဲဒၣ်စီၤပ့းတရူး, ဒီးဟဲတံၢ်ဝဲဒၣ်လၢ ပိာ်မုၣ်အံၤအစိၣ် အကပၤအခါန့ၣ် ပှၤမုၣ်ကမဲသ့ၣ်တဖၣ် လီၤဆီဒၣ်တၢ် ပကထံၣ်ဘၣ်ဒၣ်လံာ်စီဆှံတဲဒၣ်န့ၣ်လဲၣ်. ဒီးမုၣ်ကမဲသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ် ဆၢထၢၣ်လၢအဃၢၤ ဒီးဟီၣ်ဝဲ, ဒီးဒုးနဲၣ်, ပကထံၣ်ဘၣ်ဝဲဒၣ် ဒုးနဲၣ်ဆ့, ဒီးယၣ်လၢနီၢ်ဒီးကၤမၤ ဖဲအအိၣ်ဒံးဒီးအီၤအဖၢမုၢ်လီၤ. အဃိန့ၣ်တနံၤညါအံၤန့ၣ် ဖဲအဝဲသံခါန့ၣ် အတၢ်မၤဂ့ၤ လၢအမ့ၢ်ဝဲဒၣ် အီကံလၢအမၤတ့ၢ်ဝဲသ့ၣ်တဖၣ်, ယၣ်လၢအမၤတ့ၢ်ဝဲသ့ၣ်တဖၣ်, အဝဲမ့ၢ်တကတိၤတၢ်လၢၤဘၣ်ဆၣ်, မ့ၢ်ဝဲဒၣ်ပှၤလၢအဃၢၤလၢအမၤဘျုးဝဲသ့ၣ်တဖၣ် ကတိၤန့ၢ်တၢ်လၢအခၢၣ်စးန့ၣ်လီၤ. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ် စီၤပ့းတရူးထံၣ်ဝဲဒၣ် တၢ်အိၣ်သးတခါအံၤဘျီန့ၣ် တဲဝဲဒၣ်ဒ်လဲၣ်. ပှၤတဂၤအံၤဒ်တအိၣ်တသ့ဘၣ်, အဃိချံးလီၤခီၣ်ဒီးဘါထုကဖၣ်ဒီး ပထံၣ်ဘၣ်လၢဒိးန့ၢ်ကဒီးတၢ်ခွဲးအသီတဘျီ လၢအဝဲဒၣ်ကအိၣ်မူက့ၤကဒီးန့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပထံၣ်ဘၣ်လၢလံာ်စီဆှံပူၤန့ၣ်လီၤ. မၤကတနံၤ ပလဲၤဘါသိးယွၤဒီးပသံသရၣ်သးဒ့ဒီးဒူၣ်ဖိထၢဖိန့ၣ် လၢခရံာ်တၢ်အိၣ်ဖှိၣ်တဖု ဖဲအဝဲသ့ၣ်ဘါယွၤဝံၤဒီး ပသရၣ်မုၣ် doctor တဂၤကတိၤစံးဘျုးတၢ်န့ၣ် တဲဝဲဒၣ်သးထံၣ်ဘၣ်ဝဲဒၣ် ဒူၣ်ဖိထၢဖိတဒူၣ်အံၤဒီးသးမၤလိန့ၢ်တၢ် လၢအဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအိၣ်ဖျါဝဲဒၣ်လၢယၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. ပကမၤယွၤတၢ်တဂၤ ပမၤယွၤအတၢ်လီၤ. အအံၤတမ့ၢ်အဝဲသ့ၣ်တဲဘၣ်, အိၣ်ဒၣ်ဖဲဟံးန့ၢ်တၢ်လီၤကျဲလီၤ. အခါန့ၣ်ပထံၣ်ဘၣ်လၢသရၣ်မုၣ် doctor တဂၤလၢကတိၤစံးဘျုးက့ၤတၢ်န့ၣ် တဲဝဲဒၣ်လီၤ. ဒီးတကးဒံးဘၣ်တဲဝဲဒၣ် ဒူၣ်ဖိထၢဖိလီၤဆီဒၣ်တၢ် ပသရၣ်န့ၣ် တံၤသရၣ်အံၤန့ၣ် မ့ၢ်ပှၤတဂၤလၢတၢ်အိၣ်ဆူၣ်ချ့တဂ့ၤဘၣ်န့ၣ် သးကွၢ်ကူအီၤ ဘၣ်ဆၣ်ဖဲပှၤလိၣ်တၢ်မၤစၢၤတဘျီဂ့ၤတဘျီဂ့ၤန့ၣ် အဝဲဒၣ်တဲဝဲဒၣ် ယတချုးဘၣ်န့ၣ်တအိၣ်နီတဘျီဘၣ် သးထံၣ်ဘၣ်လၢပတံၤသရၣ်တဂၤအံၤအပူၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် သးထံၣ်ဘၣ်တၢ်လီၤဆီတခါန့ၣ် မ့ၢ်ပှၤတဂၤလၢရ့ဒီးပှၤကိးဂၤဒဲးန့ၣ် ဆီၣ်လီၤအသးလီၤ. အအံၤတမ့ၢ်အဝဲသ့ၣ်တဲဘၣ်, အိၣ်ဒၣ်ပှၤလၢအခိၣ်ဃၢၤသ့ၣ်တဖၣ်ကွၢ် ဒီးဖးဝဲ ဒီးထံၣ်ဝဲဒၣ်န့ၣ်လီၤ. တၢ်အိၣ်ဖှိၣ်တဖုန့ၣ် လဲၤဘူးဝဲအဆိကတၢၢ်လီၤ. ဘၣ်ဆၣ်အဝဲသ့ၣ်အိၣ်ဖျါဝဲဒၣ်ဒ်န့ၣ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တလိၣ်လၢပဝဲသ့ၣ်တဖၣ် ပပာ်ဖျါထီၣ်ဒၣ် ပမ့ၢ်တၢ်ဒ်အံၤကၠီ, ပမ့ၢ်တၢ်ဒ်အံၤဘၣ်. တနံၤညါအံၤ နတၢ်အိၣ်မူန့ၣ် မ့ၢ်တၢ်တခါလၢအဖျါဝဲဒၣ်ရှဲရှီၣ်ဒီး လၢပှၤအါဂၤအတၢ်စံးတၢ်ကတိၤလီၤ. အဃိန့ၣ်ဟီၣ်ခိၣ်န့ၣ် တထိၣ်နအိၣ်မူဘၣ်အနံၣ်ထီထဲလဲၣ်, နအိၣ်မူဘၣ်အသးသမူထီထဲလဲၣ်ဘၣ်. ဟီၣ်ခိၣ်ထိၣ်ဝဲဒၣ်ဒ်လဲၣ်, မ့ၢ်နအိၣ်မူကဲဘျုးလၢပှၤဂၤအဂီၢ်ထဲလဲၣ်န့ၣ်လီၤ. အဃိန့ၣ် တနံၤအံၤမ့ၢ်တၢ်သံကွၢ်ဖးဒိၣ်တခါ လၢပှၤကွၢ်ပှၤ, ဒီးပှၤဖးပှၤ, ဒီးမ့ၢ်ပှၤထံၣ် ပလံာ်မၢဖျၢၣ်လၢအမ့ၢ်ပှၤလၢအမၤဂ့ၤတၢ်, ဒ်တနံၤညါအံၤ လံာ်စီဆှံပှၤကညီသ့ၣ်တဖၣ်မ့ၢ်ဂ့ၤ, ပှၤလၢပခိၣ်ပဃၢၤသ့ၣ်တဖၣ်မ့ၢ်ဂ့ၤဧါ, တၢ်လၢတၢ်မၤဂ့ၤတၢ်န့ၣ် တဘၣ်ဃးဒီးတၢ်အိၣ်ဆူၣ်ချ့ဘၣ်, တဘၣ်ဃးစ့ၢ်ကီးဒီးတၢ်ထူးတၢ်တီၤဘၣ်. ပမ့ၢ်ကွၢ်ဝဲဒၣ်ဖဲ လံာ်ခံစီၤပၤအဆၢဒိၣ် 7 ဖဲန့ၣ်န့ၣ်, ပှၤမၤဂ့ၤတၢ်န့ၣ် တမ့ၢ်ထဲပှၤအင်္ဂါစုံမးမၤဂ့ၤတၢ်သ့ဘၣ်. ပမ့ၢ်ကွၢ်ဒၣ်ဖဲလံာ်ခံစီၤပၤအဆၢဒိၣ် 7 န့ၣ်, ဖဲဝ့ၢ်ယရူၤၡလ့ၣ် ဘၣ်တၢ်ကဝီၤဃာ်အီၤ, တုၤဒၣ်လဲာ်လၢ မိၢ်သ့ၣ်တဖၣ်ဘၣ်ချီအီၤအဖိ, ဒီးအီၣ်က့ၤဝဲအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် လၢပှၤအိၣ်ဝဲဒၣ်လၢဝ့ၢ်အချၢ, လၢပကိးဝဲဒၣ်လၢအမ့ၢ်ဝဲဒၣ် ပှၤလိၤတဂ့ၤ, တၢ်ပှၤဝ့ၢ်ဖိမးအီၣ်စယၤတအိၣ်န့ၣ် အဝဲသ့ၣ်အိၣ်ဆိးန့ၣ် အဃိန့ၣ် ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်အကီကတၢၢ်သၢကတီၢ်လီၤ. ယဲပဆိကမိၣ်တၢ်ကီဒီးပှၤကစီဒီဘၣ်ဆၣ် ထံၣ်န့ၢ်ဒံးတကီဒံးဘၣ်. တၢ်အကီဖဲပထံၣ်ဘၣ်တၢတခါမ့ၢ်တၢ်မနုၤလဲၣ် ပမ့ၢ်က့ၤလၢဝ့ၢ်ပူၤန့ၣ် ခီဖျိလၢတၢ်သၣ်ဝံၤလီၤဒိအဃိ ပကသံလီၤ. အအံၤတသံ ဒီးခံခါတခါန့ၣ် တဲဝဲဒၣ် ပမ့ၢ်ဆ့ၣ်နီၤအိၣ်ဒံးဒီးပတအီၣ်ဘၣ်အဃိဘၣ်မနုၤလဲၣ် ပကသံလီၤ. သၢခါတခါန့ၣ် ပမ့ၢ်လဲၤလၢစရ့သုးမုၢ်အိၣ်ဒီးမ့ၢ်မၤသံပှၤန့ၣ် ပကသံလီၤ. အဝဲသ့ၣ်တၢ်မူတၢ်မူတအိၣ်နီတခါလဲၣ် ဖျါထဲကသံကီခါဒဲးလီၤ. အဂ့ၢ်ဒ်လဲၣ် တၢ်အီၣ်တအိၣ်ဘၣ်. ပမ့ၢ်ကွၢ်ဒၣ်ဖဲခံစီၤပၤအဆၢဒိၣ် 7 အဆၢဖိ 4 ဖဲန့ၣ်ဖျါဝဲဒၣ်လီၤ. အဃိတနံၤညါအံၤန့ၣ် ပဝဲလၢဘၣ်ကွၢ်ဆၢၣ်မဲာ်ဒီးတၢ်ကီ လၢမုၢ်မဆါတနံၤအံၤ လၢပဆိကမိၣ်ဝဲဒၣ်လၢ တၢ်ပၢတၢ်ပြးမ့ၢ်ဂ့ၤ တၢ်အိၣ်သးမ့ၢ်ဂ့ၤ ကီ နာ်က့ဆိတကီထဲသိးဒံး ပှၤလိၤတဂ့ၤလွံၢ်ဂၤအံၤဒံးဘၣ်. ဖဲန့ၣ်အဝဲသ့ၣ်တဖၣ် တၢ်လၢဃုထၢဘၣ်သူၣ်ဘၣ်သးယၤဒိၣ်မး တၢ်လၢတၢ်အိၣ်မူန့ၣ်မ့ၢ်တၢ်လဲၤခီဖျိတၢ်လီၤ. တမ့ၢ်တၢ်က့ၤဆူလီၢ်ခံဘၣ်. အခီပညီတဲဒၣ် ပမ့ၢ်က့ၤဆူဝ့ၢ်ပူၤဒီးပကသံလီၤ အဝဲသ့ၣ်တက့ၤဘၣ်. ပမ့ၢ်အိၣ်ဂၢၢ်စ့ၢ်ကီးတၢ်မနုၤလဲၣ် ပကသံလီၤ အဝဲသ့ၣ်တအိၣ်ဂၢၢ်ဘၣ်. အဝဲသ့ၣ်ခးထီၣ်ဆူမဲာ်ညါန့ၣ်လီၤ. တနံၤညါအံၤခးထီၣ်ဆူမဲာ်ညါ အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးအတၢ်အၢၣ်လီၤလၢစံးဝဲဒၣ်ဒ်လဲၣ် အဘျုးအဖှိၣ်သီကတဲာ်ကတီၤအသး ကိးဂီၤဒဲးလီၤ. တမ့ၢ်လၢမဟါကၢၢ်ဘၣ်နီၤ. အဘျုးအဖှိၣ်သီကတဲာ်ကတီၤမဟါကၢၢ်တမ့ၢ်ဘၣ်. တဲဒၣ်ကိးဂီၤဒဲးစ့ၢ် ခီပညီန့ၣ် အသီ နနတၢ်ကယုၢ်နၢ်သ့ၣ် အဃိန့ၣ် ပကထံၣ်ဘၣ်ဖဲန့ၣ် ယွၤအကလုၢ်အံၤအိၣ်ဝဲဒၣ်လၢ ခဲမုၢ်ဆ့ၣ် ဆၢက့ၤအလီၢ်ဒ်န့ၣ် ကိးကမူၣ် တဲဒၣ် ကိးကမူၣ် 1 စ့အါ ကအိၣ်ဝဲဒၣ်လၢစ့ 1 ၡ့က့လး, ဒီးတုၤဘုမညီ 2 စ့အါ ကအိၣ်ဝဲဒၣ်လၢ စ့ 1 ၡ့ကလး လၢၡၤမရံအပဲတြီပူၤလီၤ. ယွၤအကလုၢ်အံၤအိၣ် အဃိပထံၣ်ဘၣ်ဒၣ် အဝဲသ့ၣ်ခးထီၣ်ဝဲဒၣ်အခီၣ်ဆူ စရ့သုးမုၢ်အိၣ်လၢတၢ်လဲၤဆူညါလီၤ. တၢ်ကီ ယဆိကမိၣ်ခးထီၣ်ဝဲဒၣ်တမ့ၢ်လၢတၢ်သူၣ်ဒူသးဒူ ကဲ ပကလဲၤသကိး ဒ်န့ၣ်စ့ၢ်တမ့ၢ်ဘၣ်, နကလဲၤလၢဒုၣ်ဒါအိၣ်န့ၣ် နဘၣ်လဲၤကိးဆီကိးဆီလီၤ. ဝံၤဒီးအဝဲသ့ၣ်လဲၤလၢတၢ်ခံးဆၢကတီၢ် တၢ်မံထိတဘူၣ်ဘၣ်, တၢ်မံဒီးအိၣ်ဝဲဒၣ်, စီၤဒၣ်အဝဲသ့ၣ်လိၤတဂ့ၤန့ၣ် ခီၣ်ဘၣ်တိၤတသ့ၣ်ညါ, ဘၣ်တၢ်တသ့ၣ်ညါ အသွံၣ်ထီၣ်တမ့ၢ်ကသ့ၣ်ညါ စီၤယိၤၡူကလဲၤဝဲဒၣ်ကယီကယီလီၤ. လၢတၢ်ပျံၤတၢ်ဖုး, ဘၣ်ဆၣ်ခီဖျိအဝဲသ့ၣ်ထွဲဒီးဆူမဲာ်ညါအဃိန့ၣ် ပကထံၣ်ဘၣ်တၢ်မနုၤလဲၣ်, အတၢ်ထွဲဒီးမ့မ့ၢ်ဒၣ်ကဖီလီဖိ မ့မ့ၢ်လၢတၢ်ပျံၤတၢ်ဖုးဘၣ်ဆၣ် လၢတကပၤကစၢ်ယွၤမၤတၢ်မနုၤလဲၣ်, ဒုးနၢ်ဟူဝဲဒၣ်စရ့သုးမုၢ်သ့ၣ်တဖၣ် လၢအမ့ၢ်ဝဲဒၣ် လံာ်ကဟၣ်ဒုးသုးအသီၣ်, တနံၤညါအံၤ ခးထီၣ်စ့ၢ်ကီးနခီၣ်ဆူမဲာ်ညါလၢနကမၤတၢ်လၢအဂ့ၤအဂီၢ်, တနံၤညါအံၤနခီၣ်ခါလၢအပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်န့ၣ် ကစၢ်ယွၤကဒုးနၢ်ဟူဝဲဒၣ်နဒုၣ်နဒါသ့ၣ်တဖၣ်လၢတၢ်မနုၤလဲၣ်, လၢလံာ်ကဟၣ်အသီၣ်န့ၣ်လီၤ. အဃိပထံၣ်ဘၣ်ဖဲအဝဲသ့ၣ်လဲၤတုၤဝဲဒၣ်လၢ စရ့သုးမုၢ် ဒုၣ်ဒါသ့ၣ်တဖၣ်အဒဲပူၤန့ၣ် ဟးကွၢ်တထံၣ်မတၤမး, အဂ့ၢ်ဒ်လဲၣ် အဝဲသ့ၣ်နၢ်ဟူဝဲတၢ်ဒုးသုးလံာ်ကဟၣ်သ့ၣ်တဖၣ်သီၣ်ဟိဃ့ၢ်လၢာ်လံ. အဝဲသ့ၣ်လဲၤဒီးလဲၤထံၣ်ဃာ်ဝဲဒၣ်မ့ၤသ့ၣ်တဖၣ်မး ယဆိကမိၣ်အကလုာ်ကခုၣ်ဟးဟး, တၢ်ဘၣ်မနုၤလဲၣ်စ့ၢ် ပှၤဃ့ၢ်ကဒါကယၤစ့ၢ် မ့ၤဒီးမး, အကလုာ်ကတနီၤနီၤဒီး ယဆိကမိၣ်ကဘၣ်လဲၤထိလီၤဒ်အမ့ၤထံဧါ, အအံၤခါဒ်ယဆိကမိၣ်ကွၢ်လီၤ. စီၤယဲၢ်ဒီးတဲလၢတၢ်မနုၤလဲၣ် ပှၤတဖုန့ၣ်ဃ့ၢ်ကဒါကယၤ, စ့ၢ်ဒီးဖဲန့ၣ်န့ၣ် အဝဲသ့ၣ်လဲၤဒီးအီၣ်မ့ၤအီ ဝံၤလီၤဟးကွၢ်ဝဲဒၣ် တၢ်လၢပှၤကညီန့ၣ်အဲၣ်ဒိးစးဆူၣ်, တမ့ၢ်ထဲပှၤလိၤဂ့ၤသ့ၣ်တဖၣ်စးဆူၣ် ပှၤလိၤတဂ့ၤလၢစးဆူၣ်ဘၣ်. အဃိန့ၣ် ဟးကွၢ်ကွၢ်ဘျီထံၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်, ဒီးပက့ၤကွၢ်လၢလံာ်စီဆှံပူၤန့ၣ် တဲဝဲဒၣ်စိာ်ထီၣ်ဝဲတနီၤ ပာ်ခူသူၣ်ဝဲတနီၤ ယဆိကမိၣ်အလိၤတဂ့ၤမ့ၢ်အစုဂ့ၤအီၤတဂ့ၤ မ့ၢ်သးကလဲၤပာ်ပတံၢ်လၢပျဲၢ်, နာ်က့တၢ်လၢပှၤကညီန့ၣ် တၢ်သးကွံန့ၣ်အိၣ်ဒီးပှၤကိးဂၤဒဲးလီၤ ဖဲပကထံၣ်ဘၣ်ဒၣ်. ဘၣ်ဆၣ်ဖဲအဝဲသ့ၣ်မၤဒၣ်ဝံၤဒီး တဲဒၣ်ပမၤတၢ်တတီဘၣ် ပမၤတၢ်တတီဘၣ်. ဒီးအဝဲသ့ၣ်တဖၣ်တၢ်မနုၤလဲၣ် ပကက့ၤဆူဝ့ၢ် ဒီးကိးသတြီထီၣ် လၢပှၤဝ့ၢ်ဖိသ့ၣ်တဖၣ်, တၢ်သးခုမုၢ်တနံၤလီၤ. တနံၤညါအံၤဝဲပဆိကမိၣ်လၢတၢ်မနုၤလဲၣ်, တၢ်ကီတၢ်ခဲ, ပဆိကမိၣ်လၢတၢ်မနုၤလဲၣ်, တၢ်ကိၢ်တၢ်ဂီၤလီၤ. ဘၣ်ဆၣ်ပကထံၣ်ဘၣ်ဖဲတဲလဲၣ်, တဲတနံၤညါအံၤန့ၣ် မ့ၢ်ဒၣ် တၢ်သးခုမုၢ်တနံၤလီၤ. တုၤနထွဲဒီးနခီၣ်ဆူကစၢ်ယွၤ အတၢ်ဘၣ်အသးလံန့ၣ်, တနံၤညါအံၤနမၤဂ့ၤဘၣ်တၢ်တဃၣ်ဒံးဘၣ်. အဝဲသ့ၣ် တဲအတၢ်သးခုမုၢ်တနံၤလီၤ. တၢ်လၢပပျံၤအီၤဒုၣ်ဒါသ့ၣ်တဖၣ်တအိၣ်လၢၤနီတဂၤဘၣ်. အက့ၤကွၢ်ကွၢ်ပအီၣ်တၢ်အီတၢ်ဝံၤလံ. ဒီးပကထံၣ်ဘၣ်ပှၤဂီၢ်ဖိသ့ၣ်တဖၣ်နၢ်ဟူဝဲဒၣ်လၢတၢ်အီၣ်တၢ်အီအိၣ်ဝဲဒၣ်လၢစရ့လးလဲၤဃ့ၢ်လီၤ. ပထံၣ်ဘၣ်ဝဲဒၣ်ပှၤလွံၢ်ဂၤအံၤ အတၢ်အိၣ်မူ လၢအကဲထီၣ်ဝဲဒၣ်တၢ်ဆိၣ်ဂ့ၤ လၢအဝဲသ့ၣ်တဖၣ် မ့ၢ်ပှၤလၢ ဘိးဘၣ်သ့ၣ်ညါက့ၤဝဲဒၣ်တၢ်သးခု ဆူ ပှၤဝ့ၢ်ဖိလၢအတအီၣ်ဘၣ်တအီဘၣ်ဒီးတၢ်သၣ်ဝံၤလီၤဒိန့ၣ်လီၤ. အဃိန့ၣ် တနံၤညါအံၤ တၢ်လၢတၢ်မၤဂ့ၤန့ၣ် တအိၣ်လၢတၢ်လီၢ်ခံဘၣ်. အိၣ်ဝဲဒၣ်လၢပကလဲၤခီဝဲဒၣ် တၢ်ဆူညါလီၤ. အဃိပကထံၣ်ဘၣ်ဝဲဒၣ် ပှၤလိၤတဂ့ၤလွံၢ်ဂၤအံၤ အဝဲသ့ၣ်တဖၣ်အတၢ်မူစ့ၢ်ကီး ကဲထီၣ်တၢ်မၤဂ့ၤ လၢပှၤဒီတဝ့ၢ်ညါအဂီၢ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပထံၣ်ဘၣ်အီၤ အဝဲသ့ၣ်မ့ၢ်ပှၤလၢပာ်ဖျါထီၣ်ဝဲဒၣ် အတၢ်အိၣ်မူလၢကဲထီၣ်ဝဲဒၣ်အဖီ လၢအမၤဂ့ၤတၢ်အဃိန့ၣ် တနံၤအံၤပကအိၣ်ဖျါသကိးဒ်ယွၤအလံာ်မဲာ်ဖျၢၣ် တဲဒၣ်တမ့ၢ်, တမ့ၢ်တၢ်ကွဲးလၢမဲာ်ထံဘၣ်. မဲာ်ထံန့ၣ်ဟးဂီၤသ့မး. တမ့ၢ်တၢ်ကွဲးအီၤလၢတၢ်မနုၤလဲၣ်, လၢတၢ်ကွဲးအီၤလၢပသးအလၢာ်ဘ့ၣ်ဘၣ်လိၤ, လၢပမ့ၢ်ကစၢ်ယွၤအလံာ်မဲာ်ဖျၢၣ်လၢ ပဝဲသ့ၣ်တဖၣ်တနံၤညါအံၤ ပကမ့ၢ်လံာ်မဲာ်ဖျၢၣ်လၢအိၣ်ဖျါလၢတၢ်မနုၤလဲၣ်, ကဲဘျုးအဂီၢ်န့ၣ်လီၤ. လံာ်မဲာ်ဖျၢၣ်ခံဖျၢၣ်တဖျၢၣ် လၢတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤန့ၣ်ဝဲဒၣ် လံာ်မဲာ်ဖျၢၣ်လၢအဘၣ်လီၤ. တနံၤညါအံၤ ပမ့ၢ်ကွၢ်ဒၣ်ဖဲလံာ်ကတိၤဒိ အဆၢဒိၣ် 4 အဆၢဖိ 18 န့ၣ် လံာ်စီဆှံ သိၣ်လိပဝဲသ့ၣ်တဖၣ် လၢဘၣ်ဃးဒီး တၢ်အဘၣ် တၢ်တီတၢ်လိၤန့ၣ် ဖဲအိၣ်ဝဲဒၣ်ဖဲ လံာ်ကတိၤဒိ 4 အဆၢဖိ 18 န့ၣ် တဲဝဲဒၣ်ဒ်အံၤ, မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤထီၣ်, ဒ်ယံာ်ဒ်ကပီၤထီၣ်တုၤလၢမုၢ်ထူၣ်အသိးန့ၣ်လီၤ. တနံၤညါအံၤ ကျဲလၢပလဲၤတၢ်ဆူညါ ဒ်သိးကမ့ၢ်ဝဲဒၣ်တၢ်ကပီၤ ဒ်ယံာ်ဒ်ကပီၤထီၣ်န့ၣ် အိၣ်ဒၣ်တၢ်တီတၢ်လိၤအကျဲတဘိလီၤ. ဘၣ်ဆၣ်ပထံၣ်ဘၣ်လၢတၢ်အိၣ်သးသ့ၣ်တဖၣ် စိၤဆၢကတီၢ်တၤတၢ်ဒီးပှၤခဲအံၤန့ၣ်, တနံၤညါအံၤ နမ့ၢ်ဘၣ်တလၢန့ၣ် တၢ်မနုၤလဲၣ်, နတုၤလၢသဝီအချၢလီၤ. နမ့ၢ်ဘၣ်တလၢ နတုၤလၢသရၣ်ပူၤလီၤ. အဃိမတၤမးတကတိၤတၢ်အဘၣ်ကစီၣ် ပှၤဆှီကတိၤလီၤ. အဃိပကျဲန့ၣ်တကပီၤမိၢ်ခံသး တဘျီဘျီဒီးဘၣ်မနုၤလဲၣ်, တၢ်ကတိၤအိၣ်ဝဲဒၣ် မူသးမပာ် လ့ၣ်ငၣ်မဆီ တၢ်သ့ၣ်တဖၣ်န့ၣ် ဟဲနုာ်ဝဲဒၣ်. အဃိန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤ. ပကကွၢ်လၢလံာ်စီဆှံအပူၤ ဖဲ 1 စီၤပၤ အဆၢဒိၣ် 22 န့ၣ်, တၢ်လၢနတဲတၢ်မ့ၢ်တၢ်တီန့ၣ် နတချုးတုၤလၢတၢ်အထီဒု, တနံၤညါအံၤ ပှၤလၢအထီဒါနၤသ့ၣ်တဖၣ် အဝဲသ့ၣ်ပာ်နၤလၢတၢ်အကီန့ၣ်လီၤ. အဃိန့ၣ် တၢ်မ့ၢ်တၢ်တီန့ၣ် တဆၢကီဖျၢၣ်ဒဲးဘၣ်. ဒီးယမၤလိကသံၣ်ဖီၣ်လၢအမၤဘျါက့ၤတၢ်ညၣ်အူန့ၣ် နအိၣ်တဘဲနီတဖျၢၣ်, ခးကီဖျၢၣ်ဒဲး, ကသံၣ်လၢအဂ့ၤန့ၣ် တဆၢနီတဘျီ. အဃိတၢ်မ့ၢ်တၢ်တီစ့ၢ်ကီးန့ၣ် တဘၣ်ဆိကမိၣ်လၢကမုာ်လၢနနၢ်ကီထံၣ်ဒဲးတဂ့ၤ. တနံၤညါအံၤမ့ၢ်တၢ်တခါလၢ ပကထံၣ်ဘၣ်ဖဲလံာ် 1 စီၤပၤအဆၢဒိၣ် 22 ဖဲန့ၣ်, ဝံအိၣ်ဝဲဒၣ်တဂၤ လၢပကိးဝဲဒၣ်လၢအမ့ၢ်ဒၣ်စီၤမံကါယၤန့ၣ်လီၤ. အဝဲဒၣ်ဒုးဒိၣ်ထီၣ်ဝဲဒၣ် လၢစီၤပၤ, ပကထံၣ်ဘၣ်လၢ ဖဲ ပကထံၣ်ဘၣ်ဒၣ်လၢ ဒိၣ်ထီၣ်ဘၣ်ဒၣ်လၢစီၤပၤခံဂၤ, လၢအံၣ်စရ့လးအစီၤပၤ ဒီးယူဒၤအစီၤပၤပၢတၢ်အစိၤန့ၣ်လီၤ. ဖဲ 1 စီၤပၤ 22 န့ၣ် ပကထံၣ်ဘၣ်ဒၣ် ဖဲစီၤပၤလၢအမ့ၢ်ဒၣ်စီၤပၤယဟိၤၡဖး လၢအမ့ၢ်ဒၣ်ယူဒၤအစီၤပၤ အဝဲဒုးဂ့ၤ ပၢတၢ်ဂ့ၤ တၢ်လၢစီၤပၤလၢအိၣ် Northern Kingdom, Southern Kingdom စီၤပၤခံဖုန့ၣ် အါတက့ၢ်ယူဒၤအစီၤပၤန့ၣ် ပဖးဘၣ်အဂ့ၤအါတစဲး, မ့မ့ၢ်အံၣ်စရ့လးအစီၤပၤန့ၣ် နါစိၤတဂ့ၤဂ့ၤစီၤ အဃိန့ၣ် ခဲပထံၣ်ဘၣ်စီၤပၤယဟိၤၡဖးန့ၣ် ဟဲဝဲဒၣ်ဆူအံၣ်စရ့လးအစီၤပၤအအိၣ်, ဒီးအံၣ်စရ့လးအစီၤပၤန့ၣ် မ့ၢ်ပှၤတဂၤလၢ အဝဲဒၣ်တပာ်ဒိၣ်ထူပာ်ဒိၣ်ယွၤဘၣ်, အဝဲဒၣ်အိၣ်ဒီးအဝံလီၤလီၤဆီဆီသ့ၣ်တဖၣ် လၢအဝဲဒၣ် ကဲဝဲဒၣ်, ဒီးပတြၢၤဝဲဒၣ်, အပတြၢၤဝဲဒၣ်အီၤသ့ၣ်တဖၣ်န့ၣ် အဝဲပာ်ဖှိၣ်ဝဲဒၣ် လီၤလီၤဆီဆီ တမ့ၢ်ယွၤအဝံဘၣ်. မ့မ့ၢ်ယွၤအဝံအီၤန့ၣ် ပၢနုာ်ဃာ်လၢတၢ်ကီတၢ်ခဲအလီၢ်န့ၣ် ဖဲပကထံၣ်ဘၣ်ဒၣ် စီၤယဟိၤၡဖးဟဲအိၣ်သကိးဝဲဒၣ်အီၤဒီး တဲဝဲဒၣ်ဒ်အံၤ, နၤဒီးယၤပမ့ၢ်ဒၣ် ပဒီပုၢ်ဝဲၢ်ကဒဲကဒဲလီၤ. အဃိပကလဲၤဒုးတၢ်, နကလဲၤဒုးတၢ်ဒီးယၤဆူ ရၤမိၣ်ကံလးန့ၣ်ဧါ. စီၤယဟိၤၡဖးစံးဆၢဝဲဒၣ်, အါ ပမ့ၢ်ဒၣ်တၢ်ဒ်သိးသိးလီၤ, ယကလဲၤဒီးနၤလီၤ. ဘၣ်ဆၣ်စီၤယဟိၤၡဖးဒ်မ့ၢ်ပှၤပာ်ဒိၣ်ယွၤအသိးန့ၣ် အဝဲတချုးမၤတၢ်န့ၣ် သံကွၢ်တၢ်လၢကစၢ်ယွၤ. အဃိတနံၤညါအံၤပဝဲသ့ၣ်တဖၣ်တချုးလၢပမၤဒံးတၢ်န့ၣ် သံကွၢ်တၢ်လၢကစၢ်ယွၤ. တဲဝဲဒၣ်တမ့ၢ်ဘၣ်, ယွၤအဝံတအိၣ်ဖဲနီတဂၤဧိၤ, ဖဲန့ၣ်စီၤပၤန့ၣ် အံၣ်စရ့လးအစီၤပၤန့ၣ် တဲဝဲဒၣ်ဒ်လဲၣ်, အိ ယဝံအိၣ်ညါအဂၤ 400 ညါ, အဝဲသ့ၣ်တဖၣ်ကတဲဒၣ် တၢ်ဝဲ ပှၤအဂၤ 400 အံၤန့ၣ် အဝဲသ့ၣ်ကတိၤဝဲဒၣ်ဒ်သိးစီၤပၤအသးကမုာ်, စီၤပၤဧၢ လဲၤထီၣ်, ကစၢ်ယွၤကဟ့ၣ်နၤတၢ်မၤနၢၤလီၤ. နကဘၣ်မုာ်ဘၣ်ခုၣ်, နကဘၣ်ဘီၣ်ဘၣ်ညီလီၤ. တကတိၤစံးပျဲကစၢ်ယွၤ, ဝံစီၤပၤ, အံၣ်စရ့လးအစီၤပၤနီတဘျီ. ဘၣ်ဆၣ်ဖဲန့ၣ်စီၤပၤယဟိၤၡဖးန့ၣ် တဲဒၣ်ဒ်အံၤဒ်တမ့ၢ်ဒံး, ဝံအတၢ်ကတိၤအဂၤ 400 လၢဟဲထီၣ်တသၣ်ဃီဒ်တမ့ၢ်ဘၣ်. တနံၤညါအံၤ ယွၤအဝံတအိၣ်နီတဂၤလၢၤ. ဖဲန့ၣ်ပကထံၣ်ဘၣ်ဒၣ်လၢ စီၤပၤတဲလဲၤကိး စီၤမံၤကၤယၤလၢအိၣ်လၢတၢ်နးတၢ်ဖှီၣ်အလီၢ်, နကွၢ်, တမ့ၢ်လၢအခံဘၣ်. ပှၤလၢအကတိၤတၢ်မ့ၢ်တၢ်တီန့ၣ် တအိၣ်ဘၣ်အ့စ့စ့လၢစီၤပၤအခီၣ်ထံးဘၣ်. စီၤပၤတဲအီၤန့ၣ် ယသးဟ့အီၤဒိၣ်မး, အဝဲတတဲတၢ်လၢယဂ့ၢ်ယကျိၤလၢအဂ့ၤနီတဘျီဘၣ်. အဃိန့ၣ် တနံၤညါအံၤတၢ်လၢအဘၣ်န့ၣ်တမ့ၢ် နကနၣ်ကမုာ်ခဲလၢာ်န့ၣ်. ဖဲန့ၣ် ပကထံၣ်ဘၣ်ဒီးစီၤမံၤကၤယၤဟဲ ဒီးထံၣ်ဝဲဒၣ် စီၤပၤယဟိၤၡဖးဒီးအံၣ်စရ့လးအစီၤပၤတဲလဲၣ်, လဲၤထီၣ်, ကစၢ်ယွၤကဟ့ၣ်သုတၢ်မၤနၢၤလီၤ. ဘၣ်ဆၣ်ဖဲအံၣ်စရ့လးအစီၤပၤန့ၣ်တဲအီၤ, ဒ်သိးနကတိၤတၢ်မ့ၢ်တၢ်တီန့ၣ် ယကဘၣ်ဆိၣ်တၢ်ဒီးနၤန့ၣ်လဲၣ်. ဖဲန့ၣ်စီၤမံၤကၤယၤစံးဝဲဒၣ်, ယွၤမူဝဲ, တၢ်လၢယွၤစံးဘၣ်ယၤန့ၣ် ယကတဲတၢ်ကတိၤန့ၣ်လီၤ. တၢ်လၢပှၤတီလိၤန့ၣ်ကတိၤဒၣ်တၢ် ကစၢ်ယွၤအတၢ်ကတိၤလီၤ. တဲဝဲဒၣ်အံၣ်စရ့လးအစီၤပၤန့ၣ်ဒ်လဲၣ်, ယထံၣ်ပှၤအံၣ်စရ့လးလီၤဂာ်ဒီး သိလၢပှၤကွၢ်အီၤတအိၣ်လီၤပြံလီၤပြါလီၤ. ဖဲန့ၣ်ပကထံၣ်ဘၣ်စီၤပၤန့ၣ်သးဒိၣ်အီၤဒီးအဒိၣ်ကတၢၢ်န့ၣ်, ပမ့ၢ်ကွၢ်ဖဲအဆၢဖိ 24 န့ၣ် စီၤကနၤနးအဖိခွါ စီၤစံဒကံယၤန့ၣ် သုးဘူးသးဒီး စီၤမံၤကၤဒီးဒဲဝဲဒၣ်အမဲာ် နကတိၤတၢ်မ့ၢ်တၢ်တီအဃိန့ၣ် တဘၣ်ဆိ ပှၤကမျီစါနၤရ့ ပှၤဟဲဒဲမဲာ်, ဝံ, ယွၤအဝံ, ပှၤဟဲဒဲမဲာ်ဒီး ယကတဲတၢ်လီတၢ်ဝ့ၤအဂီၢ်န့ၣ် မ့ၢ်ယွၤအသးဟးထီၣ်လၢယအိၣ်ခဲလၢာ်တခီလဲၣ်. ဖဲန့ၣ်စီၤမံၤကၤယၤတဲဝဲဒၣ်ဒ်လဲၣ်, နကသ့ၣ်ညါဘၣ် ခဲကဖဲနက့ၤနုာ်လၢနဒၢးပူၤန့ၣ်လီၤ. ဒီးမ့ၢ်တဲလၢအဖုၣ်န့ၣ် လဲၤဒုးတၢ်လီၤ. သ့ၣ်ညါဝဲဒၣ် စီၤမံၤကၤယၤအတၢ်ကတိၤန့ၣ် တကမၣ်နီတဘျီဘၣ်အဃိန့ၣ် စီၤအံၣ်စရ့လးအစီၤပၤန့ၣ် အဝဲဒၣ်မၤလီၤဆီသး တလဲၤကၤစီၤပၤအကူအသိး, မ့ၢ်စီၤပၤယဟိၤၡဖးအီဘီလီၤန့ၣ် လဲၤကၤစီၤပၤအကူအသိး, ဖဲန့ၣ်န့ၣ် လၢန့ၣ်စူၤရ့သုးခိၣ်မၤလီၤပံသးလီၤ ဒုးတၢ်ထဲအံၣ်စရ့လးအစီၤပၤတဂၤဒီး ပှၤဂၤတဘၣ်ခးဒံး, ပှၤလူၤပသ့စီၤပၤယဟိၤၡဖး, စီၤပၤယဟိၤၡဖးဃ့ၢ်ပသ့ဘျီ ပှၤသးခးအါ တၢ်ဂၤအံၤတမ့ၢ်ဒၣ်အံၣ်စရ့လးအစီၤပၤ ပှၤတခး, လၢခံန့ၣ် နကွၢ်ဖဲ 34 န့ၣ် ပှၤတဂၤန့ၣ်ဒီးခးတၢ်တဘျီလၢအသးဒီဖျၢၣ်ခးနါစိၤလီၤ, အခးနါစိၤဒၣ် ဘၣ်ဆၣ်လဲၤဘၣ်ဝဲဒၣ်အံၣ်စရ့လးအစီၤပၤ, ပကထံၣ်ဘၣ်ဝဲဒၣ် ဘၣ်ဝဲဒၣ် ဒီးမ့ၢ်တဲလၢအဖုၣ်န့ၣ် သံလီၤ. သံဒီးဒ်ဝံတဲဃာ်အသိးလီၤ. ပကထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်ပှၤသံကွံာ်ဝဲဒၣ် အသွံၣ်အစီၤသ့ၣ်တဖၣ်, ဒီးထွံၣ်လံာ်ကွံာ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်လၢတၢ်တီတၢ်လိၤ တနံၤညါအံၤ ပကပာ်ဖျါအီၤတဘျီဘျီဒ်တၢ်ကီတၢ်ခဲအိၣ်ဝဲဒၣ်လီၤ. အဃိယမ့ၢ်တဲဒ်ဒီးယသ့ၣ်နီၣ်ဒၣ်ဖုဒ့မုၣ်သရၣ်မုၣ်အ့စထၢၣ် တၢ်ဒီမါဝၤခံဂၤသးက့ၤဒီးဝဲဒၣ် cycle, တၢ်ဝၤန့ၣ်ဒီး cycle တကွၢ်ဘၣ်, ဖဲန့ၣ်လဲၤတဲာ်ဘၣ်ကလၤသူဒီး ကလၤသူအလီၤယိထိမးတကးဒံးဘၣ် cycle ဟးဂီၤတၢ်ဟးဂီၤ, ဒီးနဘၣ်တဲာ်ဒီးနသးဒ် နလဲၤတုၤလၢတၢ်ယဲၢ်စခါလီၤ. ဘါထုကဖၣ်လဲၤကိာ်လီၤ. ဖဲန့ၣ် ယစခါမူတဂၤန့ၣ်တဲဒၣ် ယကဟ့ၣ်ဒ်သုတၢ်ဆၢ ဒီးစခါမူတဂၤတဲဒၣ်ဒ်လဲၣ်, တၢ်တခါအံၤန့ၣ် တမ့ၢ်ဖါတံၢ်တဂၤအံၤကမၣ်ဘၣ်, မ့ၢ်ဒၣ်ကလၤသူတဂၤအံၤတၢ်ကမၣ်လီၤ. အဂ့ၢ်ဒ်လဲၣ် က့တၢ်လၢအဝဲသ့ၣ်တၢ်ဘၣ်ဒိဘၣ်ထံးခဲလၢာ်နဘၣ်လီၢ်, ဒီး သးသးဒုးခုဘၣ် သးဘါထုကဖၣ်ကစၢ်ယွၤဒိကနၣ် ဒီးကလၤသူတဂၤန့ၣ် ကဘါထုကဖၣ်လၢသ့ၣ်နီၤ. စရီဖဲန့ၣ်န့ၣ် အဝဲတဲဝဲဒၣ်ဒ်ဘျီန့ၣ် သးသးပူၤန့ၣ် တကပၤဒ်န့ၣ် သးတၢ်လိၤလံမး, သးတလီၤဘၣ် လၢနဘၣ်လီၢ် အနီၢ်န့ၣ်ပှၤတဲဒၣ်န့ၣ် သးဝၤ, နာ်က့သးနၢ်ပူၤန့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. တၢ်တီတၢ်လိၤန့ၣ် ပာ်ပှၤလၢတၢ်ထီၣ်ထီလီၤ. ဖဲန့ၣ်တၢ်တဲစခါမူမဟုတ်ဘူး, ကျွန်မယောက်ျား မတာ, ဖဲန့ၣ်ဘျီအသးဒိၣ်တဲ ဒ်ယဆုံးဖြတ်နည်း သုမ့ၢ်တကြိုက်ဒီး မတာသုတၢ်, လီၤသးလဲၤလၢကလၤသူတဂၤအိၣ်လီၤသးတဲဒ်လဲၣ် ကလၤ, တၢ်ဝဲကတိၤပံၤကတိၤပယီၤတလီၤဘၣ် ကလၤသူကိးကလၤလီၤ. တဲဝဲဒၣ် နင်နဲ့ငါနဲ့ ဒီမှာ အမှုချေပြီနော်, ငါလည်း နင့်ကို ဘာမှမလုပ်လေ, နင် ငါ့ကို ဘာမှမလုပ်, ဘာလျော်ကြေးမှလည်းမလို, ငါတို့ ပြန်မယ်. ဒီးသးဟးဒီးတယံာ်ဘၣ် ကိးဒၣ် မံးနံး 10 န့ၣ် ပှၤဟဲခိးတၢ်ဃာ်ဝဲဒၣ် သးကိးဒီး cycle လွံၢ်ကိးယွၤကိးစီၤဒီး ဒိတနီၤ စီၤဒီးဃဲၤတနီၤ, သ့ၣ်ညါလံ မ့ၢ်အံၤကမ့ၢ်ဒီးကလၤသူတဂၤ ဆဲးလီၤဖိလီၤ. ဖဲန့ၣ်ကလၤသူတဂၤဟဲက့ၤလၢလီၢ်ခံ အဘျီသးတဲအီၤ မုၢ်ကနၤဒီးယၤ ပတဲဃာ်တၢ်အၢၣ်လီၤဝံၤလံတမ့ၢ် နဲဒီးက့ၤလၢယဲၢ်စခါဒီး ဖဲန့ၣ်ဘျီအဝဲတဲအီၤ ဟ့ၣ်ဒီပုၢ်ဝဲၢ်သ့ၣ်ဖဲးခီဒဲး အဝဲဒီးယၤန့ၣ် တဘၣ်တၢ်နီတမံၤဘၣ်. အဃိန့ၣ် တနံၤအံၤမ့တမ့ၢ်လၢသးဂဲၤဆၢထၢၣ်က့ၤ လၢတၢ်မ့ၢ်တၢ်တီဒ်မး သးဆိကမိၣ်က့ၤ မ့ၢ်သးဒီမါဝၤခံဂၤ သးဟဲက့ၤသးသးသမူဘၣ်ကပာ်လၢ အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကဘၣ်မ့ၢ်ခရံာ်ဖိ ဒီးမုၢ်ဆါနံၤတၢ်တီတၢ်လိၤစှၤလီၤဆၢကတီၢ်န့ၣ် မ်ပကအိၣ်ဖျါဒ်လံာ်မဲာ်ဖျၢၣ် လၢအဘၣ်လၢပှၤနာ်န့ၢ်အီၤသ့ လၢတၢ်အိၣ်သးကိးကတီၢ်ဒဲးအဂီၢ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်သၢချၢၣ်တခါဒီးအကတၢၢ်တဖျၢၣ်န့ၣ် မ့ၢ်ဒၣ်လံာ်မဲာ်ဖျၢၣ်လၢအကဲထီၣ်တၢ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်ဝဲဒၣ်တနံၤညါအံၤ ကစၢ်ယွၤပာ်လီၤပှၤဆိၣ်ဂ့ၤပှၤ အဃိန့ၣ် ကစၢ်ယွၤကိးထီၣ်ဝဲဒၣ်စီၤအၤဘြၤဟၣ် ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့ 12 န့ၣ် ပကထံၣ်ဘၣ်ဒၣ်တၢ်ကတိၤတခါ လၢကစၢ်တူၢ်ဃာ်ဝဲဒၣ်ဒိၣ်ဒိၣ်မုၢ်မုၢ် လၢတမ့ၢ်ထဲစီၤအၤဘြၤဟၣ်တဂၤအဂီၢ်ဘၣ် တဲဃာ်ဒ်လဲၣ်, တဲလဲၣ်, ယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤ, ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. ပထံၣ်ဘၣ်ဝဲဒၣ် စီၤအၤဘြၤဟၣ် အဝဲဒၣ်ကစၢ်ယွၤဆိၣ်ဂ့ၤအီၤ, ဒီးအတၢ်အိၣ်မူန့ၣ်မ့ၢ်စ့ၢ်ကီးတၢ်ဆိၣ်ဂ့ၤလီၤ. ပှၤလၢခူၣ်ထံပူၤတန့ၢ်သ့ၣ်တဖၣ် စီၤအၤဘြၤဟၣ်ဆိၣ်, ပထံၣ်ဘၣ်ဝဲဒၣ်ခိၣ်ဒၣ်ထံပူၤကဲထီၣ်တပူၤတပူၤ, ပှၤလၢအဘၣ်ထွဲဒီးခဲလၢာ်ဘၣ်ဆိၣ်ဂ့ၤန့ၣ်လီၤ. အဃိန့ၣ် တနံၤညါအံၤ ပကကွၢ်လၢလံာ်စီဆှံပှၤဘၣ်ဆိၣ်ဂ့ၤသ့ၣ်တဖၣ်အတၢ်အိၣ်မူ လၢကဲထီၣ်ဒၣ်ဒိၣ်ထီၣ်ထီန့ၣ် ဖဲလံာ် 2 ၡမူၤအ့လး အဆၢဒိၣ် 6 အဆၢဖိ 11 န့ၣ် ပကထံၣ်ဘၣ်ဝဲဒၣ် ဖဲစီၤပၤဒၤဝံး ဒီးအသုးမုၢ်သ့ၣ်တဖၣ်အဂၤ 30,000 န့ၣ် တၢ်ကလဲၤဟံးက့ၤဒၣ်ယွၤအတလါ အဝဲသ့ၣ်တဖၣ်လဲၤဝဲဒၣ်ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤလီၤ. ဘၣ်ဆၣ်ဖဲအလဲၤဟံးဝဲဒၣ် ယွၤအတလါဒီးဟဲက့ၤဆူၣ်ဝဲအခါန့ၣ် ပထံၣ်ဘၣ်ဒၣ်လၢစီၤအဘံနဒၣ် အဖိခွါ ခံဂၤလၢအမ့ၢ်ဒၣ်စီၤအူစၢ် ဒီးစီၤအဃံယိာ် ခီဖျိအပၢ်အသးပှၢ်လံအဃိန့ၣ် အဝဲဒၣ်ဟဲက့ၤပၢၤဝဲဒၣ် ယွၤအတလါအံၤဒီးဖဲဟဲက့ၤတုၤဝဲဒၣ် လၢတၢ်နါဃုာ်အတြဲၤ, နါဃုာ်အတြဲၤ အခီပညီန့ၣ် လၢမ့ၢ်စံၣ်ပျီအတြဲၤဖဲန့ၣ် ကျဲတပၢၤဘၣ်, ဒီးယွၤအတလါအံၤဟူထီၣ်န့ၣ် စီၤအူစၢ်သးကလဲၤဖီၣ်ဝဲဒၣ်ဒီး ယွၤသးထီၣ်အီၤ ဒီးသံလီၤ, ယွၤဆိၣ်, ယွၤမၤသံအီၤ ဖဲန့ၣ်န့ၣ် မတၤမးလဲၤထိးဘူးယွၤအတလါတခါအံၤတဘူၣ်, မတၤမးလၢတအဲၣ်ဒိးတုၤလိာ်, ဖဲန့ၣ်ဆၢကတီၢ်န့ၣ် စီၤဒၤဝံးကွၢ်ဒၣ်လၢတၢ်ကပာ်ဖံးမတၤအၡိၣ်လဲၣ်, လဲၤထံၣ်ဝဲဒၣ်မတၤလဲၣ်, ဖဲအဆၢဖိ 11 န့ၣ် စီၤအိၣ်ဘ့အ့ဒိၣ် ဒီးဒူၣ်ဖိထၢဖိသ့ၣ်တဖၣ်လီၤ. နတူၢ်လိာ်န့ၢ်ပှၤယွၤအတလါသ့သ့, ဟဲပာ်အီၤ, မတၤမးတတူၢ်လိာ်, ဆၢကတီၢ်ဖဲန့ၣ် ပှၤပျံၤဝဲကသံကွၢ်န့ၣ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ် အဝဲဒၣ်တူၢ်လိာ်ဝဲဒၣ်ဒီး လံာ်စီဆှံတဲ ဒီးယွၤဆိၣ်ဂ့ၤစီၤအိၣ်ဘ့အ့ဒိၣ် အပှၤဟံၣ်ဖိခဲလၢာ်လၢအတူၢ်လိာ်ယွၤအတလါအံၤအဃိလီၤ. အဃိန့ၣ်တနံၤညါအံၤ ပကထံၣ်ဘၣ်ဒၣ်လၢစီၤအိၣ်ဘ့အ့ဒိၣ် မ့ၢ်ပှၤတဂၤလၢဘၣ်ဆိၣ်ဂ့ၤ လၢအဝဲဒၣ်မ့ၢ်ပှၤလၢအတူၢ်လိာ်ကစၢ်ယွၤအဃိန့ၣ် ပထံၣ်ဘၣ်ဒၣ်အဝဲဘၣ်ဆိၣ်ဂ့ၤဘၣ်တကးဘၣ် အဖိအလံၤသ့ၣ်တဖၣ်လၢက့ၤနုာ်ဝဲဒၣ်လၢစီၤပၤအပှၤပၢၤတြဲၤသ့ၣ်တဖၣ်အပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်ပိာ်မုၣ်လီၤအဃိ ဘၣ်သ့ၣ်သ့ၣ်ကမ့ၢ်တစိၤ ဘၣ်ဆၣ်တနံၤညါအံၤ ပကဘၣ်မ့ၢ်ဝဲဒၣ်လံာ်မဲာ်ဖျၢၣ် လၢကဲထီၣ်တၢ်ဆိၣ်ဂ့ၤ လၢပှၤခဲလၢာ်အဂီၢ်လီၤ. စီၤယိၤသး ဖဲအဝဲဒၣ်အိၣ်မူဒီးကဲထီၣ်တၢ်ဆိၣ်ဂ့ၤ လၢအဒီပုၢ်ဝဲၢ်သ့ၣ်တဖၣ်အဂီၢ်အခါန့ၣ် ပထံၣ်ဘၣ်ဝဲဒၣ်တုၤမုၢ်တနံၤလၢအသံန့ၣ် တဲဒၣ်သုဘၣ်စိာ်ယဃံ ဒီးတုၤတၢ်အၢၣ်လီၤလၢကစၢ်ယွၤအၢၣ်လီၤသုလီၢ်န့ၣ် လဲၤခူၣ်လီၤယၤ. ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်လဲၤတၢ် လၢမဲာ်မုၢ်ခိၣ်ထံတအိၣ်ဘၣ် တၢ်ကီအိၣ် ဘၣ်ဆၣ်ပကထံၣ်ဘၣ် အဝဲသ့ၣ်တပာ်တ့ၢ်စီၤယိၤသးအဃံဘၣ် စိာ်ဝဲဒၣ်တုၤလၢတၢ်လီၢ်လၢ ကစၢ်ယွၤအၢၣ်လီၤတၢ်အလီၢ်လီၤ. အဃိန့ၣ်တနံၤအံၤ ပှၤတနီၤအတၢ်အိၣ်မူန့ၣ် ကဲထီၣ်တၢ်ဆိၣ်ဂ့ၤ လၢမူခါတကးဒံးဘၣ် သံဒၣ်လဲာ်န့ၣ် မ့ၢ်ပှၤပာ်လုၢ်ပာ်ပှ့ၤအီၤ လၢအဝဲသ့ၣ်အတၢ်အိၣ်မူပူၤန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ ပမ့ၢ်ဝဲဒၣ်ကစၢ်ယွၤအလံာ်မဲာ်ဖျၢၣ် လၢပှၤအဂၤဖးပှၤ တမ့ၢ်လံာ်မဲာ်ဖျၢၣ်လၢဘၣ်စိာ်ဒီးထံဒီးဟါမၢ်ဘၣ်. မ့မ့ၢ်တခီမ့ၢ်ဒၣ်တၢ်ကွဲးပှၤလၢသးလိၤ လၢပှၤအဂၤဖးပှၤဒီးကထံၣ်ကစၢ်ယွၤအလၤကပီၤအဂီၢ်န့ၣ် တနံၤအံၤပကမ့ၢ်သကိးလံာ်မဲာ်ဖျၢၣ် လၢကဲဘျုး ဒီးတကးဒံးဘၣ် ပကမ့ၢ်သကိးဝဲဒၣ်လံာ်မဲာ်ဖျၢၣ်လၢအဘၣ် ဒီးဒိၣ်ကတၢၢ် ပကမ့ၢ်လံာ်မဲာ်ဖျၢၣ် လၢကဲထီၣ်တၢ်ဆိၣ်ဂ့ၤလၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်န့ၣ် တနံၤညါအံၤ မ့ၢ်ဒၣ်ခီၣ်ကါ လၢပကစးထီၣ်အီၤ ဖဲပှၤကွၢ်ပှၤ ဖဲပှၤထံၣ်ပှၤဒီးမ်ပှၤကထံၣ်ဝဲဒၣ်လံာ်မဲာ်ဖျၢၣ်လၢအရှဲၡိးဒီး လၢယွၤအလၤကပီၤအဂီၢ်န့ၣ် မ့ၢ်တနံၤညါအံၤကစၢ်အကလုၢ်ကထါ လၢပဒုးသ့ၣ်နီၣ်ထီၣ်လိာ်သုသးဒ်လံာ်စီဆှံသိးပှၤအသိးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ လုၢ်အီၣ်လုၢ်အီပှၤလၢ ကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ လၢပဒီပုၢ်ဝဲၢ်လၢခဲနီၣ်မှံသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ် လၢဟ့ၣ်ထီၣ်ဝဲတၢ်သးမုာ်လၢကလုာ်မုၢ်လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပညါတဘိလီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ် မ့ၢ်ဒၣ်လီၤလၢကစၢ်ဘျုးတၢ်ဆိၣ်ဂ့ၤ လဲၤလဲၤလၢပဝဲဖိလံၤသ့ၣ်တဖၣ်ပဒိးန့ၢ်ဘၣ်အီၤ လၢပကအိၣ်ဘၣ်လၢခီၣ်ထံးမဲာ်ညါလၢတၢ်သဘျ့ ဒီးပကနၢ်ဟူဘၣ်အကလုၢ်ကထါကတိၤတၢ်ဒီးပှၤ, အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးစံးဘျုးဘၣ်က့ၤ မုၢ်ဂီၤနၣ်ရံၣ်အံၤ ပသရၣ်ဒိၣ် လၢအဝဲဒုးသ့ၣ်နီၣ်ပှၤ လုၢ်အီၣ်လီပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးအီၤဒိၣ်နီၢ်မး, ဒီးပစံးဘျုးဆိစ့ၢ်ကီးပညါတဘိ လၢကကၢၣ်လၢကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပဖံဖံ လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပမၤသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်လၢဒိးန့ၢ်ဝဲတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးန့ၣ်လီၤ. ဒ်သုမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအသိးန့ၣ် ကစၢ်သးဘိယွၤကမၤ သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးအဆိန့ၣ် ပကရူၢ်သကိးပဝီထၢၣ်သၢမီထိၣ်, မ့ၢ်ဝံၤပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပညါကဆှၢပှၤလၢတၢ်ထုကဖၣ် ပကပိာ်ထွဲထီၣ်အခံ ဒီးလၢကစၢ်ခရံာ်သးဘိတၢ်ထုကဖၣ်, မ့ၢ်ဝံၤဒီးပကသးဝံၣ် ဆူနၢ်ပသးခုကျ့ထီၣ်မဲာ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤလီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ် ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နထီၣ်လီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပိာ်တၢ်လ့ပစီ, ယမုၢ်လၢ်တၢ် မ့ၢ်အ့လီၤ တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ်သကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ, တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်န့ၣ် နဒုးမံပှၤဂ့ၤဂ့ၤဘၣ်ဘၣ်ဒီး ပပှဲၤထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တကးဒံးဘၣ် ဖဲဟီၣ်ဘၣ်ဆူနခီၣ်ထံးမဲာ်ညါ ပှဲၤဒီးတၢ်သးခု ဒီးဘူၣ်ထီၣ်ဘါထီၣ်ဘၣ်နၤအခွဲးအယာ်အိၣ်ဝဲအဃိသတးဒီး ပတစံးဘျုးဘၣ်နၤဒီးပအိၣ်တသ့ဘၣ်. ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ ပဝဲသ့ၣ်လၢ ဝ့ၢ်တဖျၢၣ်အံၤ ဒီးလၢတၢ်လီၢ်တကဝီၤအံၤ ပဘူၣ်ထီၣ်ဘါထီၣ်ဘၣ်နၤတကတီၢ်ဘၣ်တကတီၢ် တနံၤဘၣ်တနံၤ ကိးနံၤဒဲး မ့ၢ်တၢ်ဆိၣ်ဂ့ၤဖးဒိၣ်လၢနဟ့ၣ်ပှၤန့ၣ်လီၤ. တၢ်ဘျုးဒိၣ်မးလီၤပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. တၢ်ဘျုးဒိၣ်မးလၢဖဲဃီၤဘၣ်ဆူနခီၣ်ထံးမဲာ်ညါ ပပာ်ဖှိၣ်ထီၣ်ပသးလၢသရိာ်စိမိၤပူၤအါဒံအါဂၤ, ဒီးလၢတၢ်လီၢ်အဂၤလၢ line ဖီခိၣ်သ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ပဆၢဂ့ၤဆၢဝါ မိၢ်ပၢ်ခိၣ်နၢ်သရၣ်သမါ လၢဘူၣ်သကိးဘါသကိးတၢ်ဒီးပှၤလၢလီၢ်ယံၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်လီၤ. တနီၤနီၤဒုးတၢ်ဆၢကတီၢ်တဒ်သိးဘၣ်, မ့ၢ်ဝဲဒၣ်မုၢ်ဟါအဆၢကတီၢ် မုၢ်နၤအဆၢကတီၢ်လီၤ. ပၢ်စီဆှံယွၤဧၢ, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢသုဘူၣ်သးဆူနအိၣ် ဒ်သိးပဝဲသ့ၣ် လၢတဆၢကတီၢ်တဘျီဃီ ဒီးလၢသးတဖျၢၣ်ဃီ, ဒီးဘူၣ်ထီၣ်ဘါထီၣ်နၤ, ဒီးအိၣ်ဒီးသးအတၢ်ဃ့သကွံာ်ကညးနၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကိးဂၤဒဲး လၢအဝဲသ့ၣ်အအိၣ်အလီၢ်အကျဲ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်မ့ၢ်ပှၤသ့ၣ်တဖၣ်လၢသုဘူၣ်သးလၢကစၢ်ခီၣ်ထံးမဲာ်ညါအသိးဒီး ကဒိးန့ၢ်တၢ်ဆိၣ်ဂ့ၤတမံၤဃီ ဒီးပဝဲသ့ၣ်ကိးဒံကိးဂၤဒဲးကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢတဂီၤညါအံၤ နကတိၤတၢ်ခီဖျိပသရၣ်ဒိၣ်လီၤ. ဒုးသ့ၣ်နီၣ်ထီၣ်က့ၤပှၤလၢပမ့ၢ်စ့ၢ်ကီး ကစၢ်အလံာ်မဲာ်ဖျၢၣ်သ့ၣ်တဖၣ်လၢ ပှၤမၤဟါမၢ်တသ့ဘၣ်. အဃိသတးဒီး ပကဘၣ်မ့ၢ်လံာ်မဲာ်ဖျၢၣ်လၢအဂ့ၤ, ပကဘၣ်မ့ၢ်လံာ်မဲာ်ဖျၢၣ်လၢအကဲဘျုး, ဒီးပကဘၣ်မ့ၢ်လံာ်မဲာ်ဖျၢၣ်လၢ ဒုးဆိၣ်ဂ့ၤပှၤဂၤသ့ၣ်တဖၣ် ခီဖျိလၢပှၤဖးပှၤအဃိ ပစံးဘျုးနၤဒိၣ်မးန့ၣ်လီၤ. အါစုအါဘျီဒီး ပတမ့ၢ်တၢ်ကပီၤဘၣ်, ပမ့ၢ်လံာ်မဲာ်ဖျၢၣ်လၢကဒုကယီၢ်လၢ ပှၤဖးပှၤတသ့ဘၣ်. အဃိသတးဒီး ဘၣ်သ့ၣ်သ့ၣ်ကကဲထီၣ်တၢ်လီၤဃံၤလၢပှၤဂၤအဂီၢ်ဧါတဲတဘၣ်ဘၣ်. ဘၣ်ဆၣ်သနာ်က့ပၢ်ဧၢ, ခီဖျိလၢတဂီၤညါအံၤ နကတိၤတၢ်ဒီးပှၤဒီး ပသရၣ်ဒိၣ် ဒုးသ့ၣ်နီၣ်ထီၣ်ပှၤအဃိသတးဒီး စးထီၣ်ခဲအံၤဒီးဆူညါ ပဝဲသ့ၣ်တဖၣ်ကိးဒံကိးဂၤဒဲး နဖိနလံၤသ့ၣ်တဖၣ်န့ၣ် ပကပာ်သူၣ်ပာ်သးလၢ ပမ့ၢ်ကစၢ်အလံာ်မဲာ်ဖျၢၣ်သ့ၣ်တဖၣ်, ဒီးပှၤကဖးပှၤ ပှၤကထံၣ်တၢ်ရှဲရှဲတကးဒံးဘၣ် ပကမ့ၢ်လံာ်မဲာ်ဖျၢၣ်သ့ၣ်တဖၣ်လၢကဲဘျုးလၢပှၤဂၤအဂီၢ်, ဒီးခီဖျိလၢပှၤဖးပှၤအဃိသတးဒီး ပှၤကအိၣ်ဒီးတၢ်သးခု, ပှၤကအိၣ်ဒီးတၢ်ဂံၢ်တၢ်ဘါ, ပှၤကဘၣ်ဆိၣ်ဂ့ၤလၢပဃိကသ့အဂီၢ်န့ၣ် ဝံသးစူၤ ပျဲနသးမုၢ်စီဆှံပၢပၢၤပှၤ ဒီးမၤစၢၤပှၤလၢပတၢ်အိၣ်မူပူၤ မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပဘူၣ်ထီၣ်ဘါထီၣ်ဘၣ်နၤဒီး ပနာ်လၢ ခီဖျိလၢ ပဖိမုၣ်ဒၣ်ဝဲဖီၣ်စဲးဖီကဟၣ် ဒီးရၤလီၤတၢ်ကလုၢ်ဂ့ၤဂ့ၤဘၣ်ဘၣ်အဃိသတးဒီး မိၢ်ပၢ်ခိၣ်နၢ်သရၣ်သမါလၢလီၢ်ယံၤသ့ၣ်တဖၣ်စ့ၢ်ကီး ကနၢ်ဟူဘၣ်ကစၢ်အကလုၢ်ကထါရှဲရှဲန့ၣ်လီၤ. အဃိဒီး တၢ်သုးတၢ်ကျဲၤသ့ၣ်တဖၣ်အံၤ မ့ၢ်ဒၣ်ကစၢ်အတၢ်ဆိၣ်ဂ့ၤလီၤ. ပစံးဘျုးကစၢ်ဒိၣ်မးလီၤ. ဆိၣ်ဂ့ၤပဖိမုၣ်လၢဖီၣ်စဲးဖီကဟၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကယဲၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကကဲထီၣ်လိၣ်တၢ်တၢ် ကဘၣ်ဘျုးဘၣ်ဖှိၣ်လၢကစၢ်ယွၤ ဒိၣ်ဒိၣ်အါအါကသ့အဂီၢ် ဆိၣ်ဂ့ၤမၤစၢၤတက့ၢ်. ပအိၣ်ဒီး ဖိမုၣ်ဖိသ့ၣ်တဖၣ်လၢဒိတၢ်ဂီၤစ့ၢ်ကီးန့ၣ်လီၤ. ဟ့ၣ်လီၤအသးလၢတၢ်သ့အိၣ်ဒီးအီၤန့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ ကမ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်လၢကစၢ်အါထီၣ်ဒီး ဒိးသူသးအါထီၣ်ကသ့ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဖိမုၣ်သရၣ်မုၣ်ဟဲဆၢစ့ၢ်ကီး အိၣ်ဒီး နီၢ်ခိအတၢ်ဂံၢ်စၢ်ဘါစၢ်တဘျီတဘျီလီၤ. ဘၣ်ဆၣ်ဒီးလၢကစၢ်တၢ်ဖံးတၢ်မၤထဲးဂံၢ်ထဲးဘါဒိၣ်မးန့ၣ်လီၤ. အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တကးဒံးဘၣ် ပၢ်စီဆှံယွၤဧၢ, ပစံးဘျုးနၤလၢပသရၣ်မုၣ်အနီၢ်ကစၢ်ဒၣ်ဝဲဆှၢပှၤလၢတၢ်သူၣ်ဝံၣ်သးဆးထီဘိတဘိယူၢ်ဃီလီၤ. အိၣ်လၢသးပှၢ်ဆၢကတီၢ်လံ. ဘၣ်ဆၣ်သနာ်က့ဒီး အတၢ်ကူၣ်ဘၣ်ကူၣ်သ့ အတၢ်လၢ်ဖိသ့ၣ်တဖၣ်န့ၣ် ဟ့ၣ်ဆၢက့ၤနၤပှဲၤဒီးတၢ်သးခုလီၤ. အဃိသတးဒီး မုၢ်နံၤမုၢ်သါလၢကဟဲန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုဒီး ကမၤဘၣ်ဒံးနတၢ်ဖံးတၢ်မၤ ပှဲၤဒီးတၢ်သူၣ်ဖှံသးညီကသ့န့ၣ် ဆိၣ်ဂ့ၤမၤစၢၤဘၣ်အီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တဂီၤညါအံၤ ပနၢ်ဟူဘၣ်နကလုၢ်ကထါတဖၣ်, ပနၢ်ဟူဘၣ်တၢ်သူၣ်ဝံၣ်သးဆၢတဖၣ်, ပနာ်လၢကမ့ၢ်တၢ်လုၢ်မံစီဆှံလၢထီၣ်ဘးဆူနအိၣ်, ဒီးကယဲၢ်ပှၤလၢမၤသကိးတၢ်သ့ၣ်တဖၣ်ကိးဂၤဒဲး ကဘၣ်ဆိၣ်ဂ့ၤလၢနၤ ထူထူတီၤတီၤကသ့အဂီၢ်န့ၣ် ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလၢ ပအိၣ်ဒီးသရၣ်လုၢ်ဒိၣ်ပှ့ၤဒိၣ်, အဝဲမ့ၢ်ပှၤသးစၢ်လီၤ. ဘၣ်ဆၣ်ဒီးမ့ၢ်ပှၤတဂၤလၢ အိၣ်ဒီးမူဒါလၢအဃၢလၢကစၢ်ဟ့ၣ်အီၤ, ကစၢ်နာ်န့ၢ်အီၤအဃိ ကစၢ်ပာ်လီၤအီၤလီၤ. အဃိတၢ်ဘျုးဒိၣ်မးလီၤ. မ့ၢ်ပှၤကွၢ်သိလၢအဂ့ၤတဂၤလီၤ. အိၣ်ဒီးမူဒါဃၢဘၣ်ဆၣ်သနာ်က့ဒီး တကအုကစွါနီတဘျီဘၣ်. ဒ်မ့ၢ်ပှၤကညီအသိးဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဘျီတခီၣ်ကအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ တမ့ၢ်ပှၤလၢပာ်ဖျါဝဲဘၣ် ထီဘိအိၣ်ဒီးတၢ်နံၤကမှံလီၤ. အဃိသတးဒီးပၢ်ဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ လၢနီၢ်ခိနီၢ်သး ဒ်အမ့ၢ်ပှၤတဂၤလၢပာ်စီဆှံသးအသိးဒီး ဒ်နဟ့ၣ်တ့ၢ်အီၤတၢ်ထံၣ်လၢအထီတၢ်သ့ၣ်ညါလၢအဟဲလၢကစၢ်သးဘိအသိးန့ၣ် ဆူညါမုၢ်နံၤမုၢ်သီန့ၣ် သူအီၤဒံးတၢ်ဃုထၢသပှၢ်လၢဖးဒိၣ်တဖျၢၣ် ဒီးကမၤဘၣ်ဒံးတၢ်သးခုကစီၣ် ကကဲဘျုးဘၣ်ဒံးလၢပှၤလၢဒိကနၣ်တၢ်သ့ၣ်တဖၣ်အဂီၢ်, ကယဲၢ်ပှၤလၢဘၣ်ထွဲဒီးအီၤသ့ၣ်တဖၣ်ခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢကစၢ်သးဘိကသ့န့ၣ် သူဘၣ်ပသရၣ်ဒိၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးပသရၣ်မုၣ်လၢဆၢထၢၣ်သဃဲၤဒီးအီၤလီၤ. ဒီးမ့ၢ်သရၣ်မုၣ်တဂၤလၢမၤပှဲၤအမူဒါလၢနီၣ်တၢ်န့ၣ် လီၤတံၢ်လီၤဆဲးလီၤ. အိၣ်ဒီးမူဒါလၢကဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီးန့ၣ်လီၤ. ကဘၣ်ပၢဟံၣ်ပၢဃီစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဟ့ၣ်အီၤတၢ်ကူၣ်ဘၣ်ဖးသ့, ကယဲၢ်အစုတၢ်မၤသ့ၣ်တဖၣ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤကစၢ်သးဘိဒီး ကဲထီၣ်လိၣ်ထီၣ်လၢတၢ်ကိးမံၤဒဲးအပူၤကသ့န့ၣ် ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤစ့ၢ်ကီး လီၤအဲၣ်လီၤကွံဒိၣ်မးလီၤ. ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအတၢ်ဒိၣ်ထီၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိလၢလၢပှဲၤပှဲၤ, ဒီးကမ့ၢ်ဖိမုၣ်ဖိခွါခံဂၤလၢဒုးသးခုမိၢ်ပၢ်သရၣ်သမါ ကဲဘျုးကဲဖှိၣ်လၢမိၢ်ပၢ်အဂီၢ် လၢပှၤတၢ်အိၣ်ဖှိၣ်အဂီၢ် ဒီးလၢပှၤကလုာ်အဂီၢ်ကသ့, ကမ့ၢ်ဖိမုၣ်ဖိခွါခံဂၤလၢ ဖျီၣ်စိလၢအတၢ်အိၣ်မူပူၤဒီးမၤလၤကပီၤကစၢ်ဒိၣ်ဒိၣ်မုၢ်မုၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပသရၣ်ဒီးသရၣ်မုၣ်စ့ၢ်ကီး အိၣ်ဒီးမိၢ်ပၢ်ခံခီယာ်ဘး, အိၣ်ဒီးဒီပုၢ်ဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ လၢတၢ်အိၣ်မူပူၤ, လၢတၢ်သးခုကစီၣ်တၢ်ဖံးတၢ်မၤဂ့ၤ, လၢတၢ်ဖံးအီၣ်မၤအီၣ်တၢ်ဖံးတၢ်မၤဂ့ၤ, ကဘၣ်ဘျုးဘၣ်ဖှိၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့န့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပသရၣ်ဒိၣ်အဝဲၢ်လၢ ဝ့ၢ်လၢၢ်ဒိၣ် မ့ၢ်တၢ်အိၣ်ဖှိၣ်သရၣ်တဂၤစ့ၢ်ကီးန့ၣ်လီၤ. ဒီးမ့ၢ်ပှၤတဂၤလၢဂံၢ်ဆူၣ်ဘါဆူၣ်လၢကစၢ်အတၢ်ဖံးတၢ်မၤအပူၤန့ၣ်လီၤ. ဒ်နဆိၣ်ဂ့ၤတ့ၢ်အဝဲသ့ၣ်, ဒီးအဟံၣ်ဖိဃီဖိ, ဒီးကယဲၢ်ပှၤလၢမၤသကိးတၢ်ဒီးအီၤသ့ၣ်တဖၣ်ခဲလၢာ်ခဲဆ့, ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ခဲလၢာ်ခဲဆ့, နပၢဆှၢအဝဲသ့ၣ်, နလုၢ်အီၣ်လုၢ်အီအဝဲသ့ၣ်, နဒီသဒၢအဝဲသ့ၣ်အသိးန့ၣ် ဆူညါမုၢ်နံၤမုၢ်သီစ့ၢ်ကီး ပၢ်စီဆှံယွၤဧၢ, ပအးလီၤအဝဲသ့ၣ်လၢနစုပူၤလီၤ. ပဃ့တၢ်လီၤ. ဒ်နဆိၣ်ဂ့ၤတ့ၢ်အသိးန့ၣ် တၢ်ဆိၣ်ဂ့ၤအသီအသီသ့ၣ်တဖၣ်န့ၣ် နကဟ့ၣ်လီၤအဝဲသ့ၣ်, ဒီးနကဒီသဒၢအဝဲသ့ၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ဂုာ်ကျဲးစၢး ဒ်သိးလၢ ကမၤဘၣ်တၢ်သးခုကစီၣ် လီၤဆီဒၣ်တၢ်လၢအိၣ်ဘှံးနံၤဂီၤခီဒီဖျၢၣ်န့ၣ် အဝဲသ့ၣ်မၤသကိးတၢ်ဒီးပဝဲသ့ၣ် ခရံာ်တၢ်အိၣ်ဖှိၣ်ဖဲအံၤကိးနွံဒဲးလီၤ. ဒီးတၢ်ကီတၢ်ခဲအိၣ်ဝဲဒၣ်အါမး ဘၣ်ဆၣ်ဒီးဃုကျဲဃုကပူၤ ဒ်သိးကရၤလီၤဘၣ်တၢ်သးခုကစီၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ လၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢ နဆိၣ်ဂ့ၤပဝဲသ့ၣ်ဒီးပဟဲဃီၤဘၣ်ဆူသရိာ်စိမိၤအပူၤန့ၣ်လီၤ. ပၢ်စီဆှံယွၤဧၢ, ဒီးနဆှၢခီဖျိပှၤ 2024 တုၤလၢလါမ့ၤအသီ 24 န့ၣ်လီၤ. ဆိၣ်ဂ့ၤဘၣ်တလါညါအံၤ ပှၤလၢဒိးန့ၢ်ဘၣ် တၢ်အိၣ်ဖျဲၣ်ဆၢက့ၤအနံၤသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လီၤဆီဒၣ်တၢ် ပဖိမုၣ်မ့ၢ်မၠးနိၣ် အတနံၤညါအံၤဒိးန့ၢ်ဘၣ်ဝဲဒၣ်တၢ်အိၣ်ဖျဲၣ်ဆၢက့ၤန့ၣ်လီၤ. အဃိသတးဒီး ဆိၣ်ဂ့ၤအီၤလၢလၢပှဲၤပှဲၤလၢအတၢ်အိၣ်မူပူၤ ကမ့ၢ်ဖိမုၣ်တဂၤလၢ အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လဲၤတၢ်လၢတၢ်ဘၣ်ကစၢ်အသး, ဒီးကကဲထီၣ်ပှၤတဂၤလၢမၤလၤကပီၤနၤလၢအတၢ်အိၣ်မူပူၤ, ကယဲၢ်အစုတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, တၢ်မၤလိမၤဒိးသ့ၣ်တဖၣ်မ့ၢ်ဂ့ၤ, တၢ်ဖံးတၢ်မၤခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ ဒီးကမၤလၤကပီၤနၤအါထီၣ် ဃုာ်ဒီး ဟံၣ်ဖိဃီဖိလၢဘၣ်ဃးဒီးအီၤသ့ၣ်တဖၣ်ခဲလၢာ်ခဲဆ့ကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်လၢလၢပှဲၤပှဲၤန့ၣ်တက့ၢ်. ဆိၣ်ဂ့ၤဘၣ်ကယဲၢ်ပှၤလၢ ဒိးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤလၢတလါညါအံၤ, သးပှၢ်ဂ့ၤ, သးစၢ်ဂ့ၤ, ဖိသၣ်ဂ့ၤ, ကိးဒံကိးဂၤဒဲး ကဘၣ်ဘျုးဘၣ်ဖှိၣ်လၢနၤလၢလၢပှဲၤပှဲၤကသ့, မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. တကးဒံးဘၣ် ပှၤလၢသူၣ်ထီၣ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်ဝဲဒၣ်နံၣ်ဆၢဆၢလၢတနံၤညါအံၤန့ၣ် ကအိၣ်စ့ၢ်ကီးဝဲန့ၣ်လီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါလီၤ. ဒ်မ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်အဒူၣ်အထၢသ့ၣ်တဖၣ်အသိးဒီး ကအိၣ်ဒီးတၢ်စံးဘျုးကစၢ်သးဘိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးလၢဒိးန့ၢ်ဘၣ်နံၣ်သးခုလၢတနံၤညါအံၤ, ကမ့ၢ်ပှၤသ့ၣ်တဖၣ်လၢ ပှၤကဒါက့ၤဒီးဂံၢ်ထီၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးကအိၣ်ဒီးတၢ်စံးဘျုးကစၢ်, ဒီးကအးလီၤမုၢ်နံၤမုၢ်သီလၢကဟဲဆူညါသ့ၣ်တဖၣ်လၢကစၢ်အစုပူၤ, ဒီးကဘၣ်ဘျုးဘၣ်ဖှိၣ်လၢကစၢ်ဒိၣ်ဒိၣ်မုၢ်မုၢ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢ တၢ်သူၣ်ခုသးခုလၢကစၢ်အပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်ဟ့ၣ်ဒုၣ်ဃီထၢကီၢ်ဒုၣ်ဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢခရံာ်တၢ်အိၣ်ဖှိၣ်, မ့ၢ်ခရံာ်တၢ်အိၣ်ဖှိၣ်လၢအလၢပှဲၤဝဲဒီးအက့ၢ်အဂီၤသ့ၣ်တဖၣ်, အိၣ်ဒီးအထူၣ်မိၢ်ပှၢ်, အိၣ်ဒီးအဒ့, အိၣ်ဒီးအလၣ်, အိၣ်ဒီးအဖီသ့ၣ်တဖၣ်, ဒီးမူထီၣ်ဂဲၤထီၣ်ဝဲအဃိန့ၣ်လီၤ. ထီဘိပသရၣ်ဒိၣ်တဲလၢအိၣ်လၢတၢ်သနၢၣ်လီၤ. ဘၣ်ဆၣ်ဒီး မ့ၢ်အိၣ်လၢတၢ်သနၢၣ်ဘၣ်ဆၣ်သနာ်က့ ပှၤသ့ၣ်ညါလၢဟီၣ်ခိၣ်ဒီဘ့ၣ်လီၤ. နဆိၣ်ဂ့ၤအဝဲသ့ၣ်, နပာ်ထီၣ်ထီအဝဲသ့ၣ်, ဒီးဆူညါမုၢ်နံၤမုၢ်သီစ့ၢ်ကီး ပနာ်လၢပသ့ၣ်ညါလၢနကပာ်ထီၣ်ထီဒံးအဝဲသ့ၣ် ဆူညါဆူညါဒီးကမ့ၢ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုလၢမၤလၤကပီၤကစၢ်သးဘိလၢ အဝဲသ့ၣ်အတၢ်လဲၤဆူညါ ကမ့ၢ်တၢ်ကပီၤဖးဒိၣ်လၢသူၣ်လီၤသးလၢကစၢၢ်ဒီခိၣ် ဒီးကဒုးကပီၤထီၣ် ပှၤဂၤလၢအအိၣ်လၢတၢ်ကပၤသ့ၣ်တဖၣ် ကထံၣ်အတၢ်ကပီၤဒိၣ်ဒိၣ်မုၢ်မုၢ်ကသ့န့ၣ် ပနာ်ဒီးပသ့ၣ်ညါအဃိ ပစံးဘျုးဆိပာ်စၢၤကစၢ်သးဘိန့ၣ်လီၤ. လၢခရံာ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီး သးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်အိၣ်မူအပူၤ လၢတၢ်ဖံးတၢ်မၤ ဟ့ၣ်အီၤတၢ်ကူၣ်ဘၣ်ဖးသ့ ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်လီၤ. အဝဲသ့ၣ် အဝဲနီၢ်ကစၢ်ဒၣ်ဝဲမ့ၢ်သးစၢ်တဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ကဲထီၣ်ဒိဂ့ၤတဲာ်ဘၣ်လၢ ဖိမုၣ်ဖိခွါသးစၢ်သ့ၣ်တဖၣ်အဂီၢ်ဒိၣ်မးအဃိ ပစံးဘျုးကစၢ်သးဘိန့ၣ်လီၤ. ဟ့ၣ်အီၤတၢ်ကူၣ်သ့ ဟ့ၣ်အီၤတၢ်သ့ၣ်ညါ ဒီးဆိၣ်ဂ့ၤအီၤလၢကယဲၢ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးမၤသးဘိစ့ၢ်ကီး ပသ့ၣ်ညါဘၣ်လၢ မ့ၢ်ပှၤတဂၤလၢအိၣ်ဒီးတၢ်ဃံတၢ်လၤလၢနီၢ်ခိနီၢ်သးလီၤ. စံးသ့ကတိၤသ့ ဒီးမၤလၤကပီၤကစၢ်သးဘိစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤအဝဲသ့ၣ်ဒီမါခံဂၤလၢာ်လၢလၢပှဲၤပှဲၤ, သုဝဲသ့ၣ်လၢကစၢ်ဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်ကစၢ်သုတ့ၢ်အဝဲသ့ၣ်အသိးဒီး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်အါထီၣ်ဒိၣ်ထီၣ် ထီဘိတဘိယူၢ်ဃီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလီၤ. မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ဆိၣ်ဂ့ၤအဝဲသ့ၣ် ဒီးဖိမုၣ်ဖိခွါခံဂၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကအိၣ်ဒီးတၢ်သူၣ်ခုသးခုကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်ဖိမုၣ်ဖိခွါခံဂၤလၢဒုးသးခုမိၢ်ပၢ် မုၢ်ဂၤဖါတံၢ်ဖံဖုသ့ၣ်တဖၣ်ကသ့အဂီၢ်စ့ၢ်ကီး, မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ဆၢကတီၢ်ခဲအံၤ အဝဲ ပသရၣ်မုၣ်နီၢ်ကစၢ်ဒၣ်ဝဲက့ၤအိၣ်သကိးအမိၢ်, ဒီး ပသ့ၣ်ညါဘၣ်လၢအိၣ်ဘၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီကစီဒီအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆၢကတီၢ်မ့ၢ်ဘၣ် ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မ့ၢ်ပအးလီၤဝဲသ့ၣ်လၢကစၢ်အစုပူၤန့ၣ်လီၤ. တကးဒံးဘၣ်ပသ့ၣ်ညါဘၣ်လၢ ပသရၣ်ဟ့ၣ်သါစ့ၢ်ကီးအိၣ်ဒီးတၢ်လဲၤတၢ်က့ၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဝဲသ့ၣ်လၢတၢ်လဲၤတၢ်က့ၤအပူၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်လဲၤလၢအယံၤလီၤ. ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်န့ၣ် ဒီသဒၢအဝဲသ့ၣ် ဒီးဆှၢအဝဲသ့ၣ်, လဲၤတၢ်ဒီးအဝဲသ့ၣ်, အိၣ်ကတီၢ်ဒီးအဝဲသ့ၣ်, မၤတၢ်ဒီးအဝဲသ့ၣ်, တကးဒံးဘၣ်ကယဲၢ်တၢ်သုးတၢ်ကျဲၤတၢ်သ့ၣ်တဖၣ် ကလဲၤသးဂ့ၤဂ့ၤဘၣ်ဘၣ်ဒီး ကဟဲက့ၤဘၣ်ဝဲပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီပှဲၤဒီးတၢ်သးခုတၢ်စံးဘျုးကစၢ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤ မ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, ဆၢကတီၢ်ကီခဲလီၤ, ဆၢကတီၢ်ကိၢ်ဂီၤလီၤ. ဘၣ်ဆၣ်ဒီးမ့ၢ်ခရံာ်ဖိဟံၣ်ဒူၣ်ဃီထၢအဖိမုၣ်ဂ့ၤဖိခွါဝါသ့ၣ်တဖၣ်လီၤ. ဒိၣ်ထီၣ်လၢသရၣ်သမါသ့ၣ်တဖၣ်အစုပူၤ သရၣ်ဂ့ၤသမါဝါလီၤ. အဃိသတးဒီး ဒ်အမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်သးဘိလၢဆံးဆံးလံၤန့ၣ် အတၢ်ဒိၣ်ထီၣ်န့ၣ်ကမ့ၢ် တၢ်ဒိၣ်ထီၣ်ဃုာ်ဒီးကစၢ်သးဘိ, ကပာ်ကစၢ်သးဘိလၢနီၣ်ဂံၢ်တၢ, ဒီးအတၢ်အိၣ်မူန့ၣ် ကလဲၤတၢ်ဒီးကစၢ်သးဘိ, ကဘၣ်ဘျုးဘၣ်ဖှိၣ်လၢကစၢ်သးဘိ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, မ့မ့ၢ်ပှၤကၠိဖိစ့ၢ်ကီး လၢတၢ်ကူၣ်ဘၣ်ကူၣ်သ့ ကမ့ၢ်ပှၤသ့ၣ်တဖၣ်လၢဖျိးစိဝဲ, ဒီးမ့မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤဒီး ကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်သးဘိဒီးကဲထီၣ်လိၣ်ထီၣ်တၢ်လၢတၢ်ဖံးတၢ်မၤအပူၤ, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်သးဘိကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိမုၣ်ဖိခွါသ့ၣ်တဖၣ် ဖိဆံးသ့ၣ်တဖၣ်လၢဟ့ၣ်ဆၢက့ၤအတၢ်လၢ် လၢတၢ်သူၣ်ဝံၣ်သးဆၢ လၢတၢ်ဒ့တၢ်အူသ့ၣ်တဖၣ်န့ၣ်လီၤ. စံးဘျုးဘၣ်နၤလၢ နပာ်လီၤသရၣ်သမါသ့ၣ်တဖၣ်လၢသိၣ်လိနၢၤယံၤအဝဲသ့ၣ်, ဒီးအဝဲသ့ၣ်မၤလိဘၣ်တၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ် ဒီးမၤလၤကပီၤဘၣ်ကစၢ်သးဘိအဃိ ပသးခုဒီးစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤသရၣ်သမါလၢသိၣ်လိနၢၤယံၤအဝဲသ့ၣ်တဖၣ်, ဒီးဆိၣ်ဂ့ၤဖိမုၣ်ဖိခွါသ့ၣ်တဖၣ်, လံၤမုၣ်လံၤခွါသ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်သးခုလၢကစၢ်အပူၤ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ ထီဘိတဘိယူၢ်ဃီကသ့အဂီၢ်န့ၣ် ပအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ပာ်ဖှိၣ်လီၢ်ဆ့ၣ်နီၤ, တၢ်အိၣ်ဖှိၣ်ကမံးတံာ်, တၢ်အိၣ်ဖှိၣ်နဲၣ်ရွဲၣ်, တၢ်အိၣ်ဖှိၣ်ပာ်ဖှိၣ်စ့သ့ၣ်တဖၣ်, ဒီးပှၤမၤသကိးတၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တဂၤဒီးတဂၤလၢအလီၤဒၣ်ဝဲဆိၣ်ဂ့ၤမၤစၢၤဘၣ် သးပှၢ်လၢသးပှၢ်အလီၢ်, သးစၢ်လၢသးစၢ်အလီၢ်, ဒ်မၤသကိးတၢ်ဃူဃူဖိးဖိးအသိးဒီး ဆူညါမုၢ်နံၤမုၢ်သီ ကမၤသကိးတၢ်ပှဲၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ ဒ်မၤတ့ၢ်ဝဲအသိးဒီး ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အါန့ၢ်အလီၢ်ကသ့ ပလိၣ်ဘၣ်ကစၢ်အတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီးအဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ဒီးခါတၢ်ဝဲၤကျိၤမ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်ဒီးသရၣ်သရၣ်မုၣ်သ့ၣ်တဖၣ်, ခိၣ်နၢ်သ့ၣ်တဖၣ်လၢ ဘၣ်တီခိၣ်ရိၣ်မဲဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကိးဒံကိးဂၤဒဲး တဂၤဒီးတဂၤလၢအလီၤဒၣ်ဝဲ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဟ့ၣ်ဘၣ်တၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ တကးဒံးဘၣ် ပၢ်စီဆှံယွၤဧၢ, ကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အတၢ်ဖံးတၢ်မၤပူၤ, ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်ခီဖျိလၢအဝဲသ့ၣ်မၤသကိးတၢ်အဃိ, ဒီးကဘၣ်ဘျုးဘၣ်ဖှိၣ်လၢကစၢ်ဒိၣ်ဒိၣ်မုၢ်မုၢ်ကသ့, ဆိၣ်ဂ့ၤမၤစၢၤဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ် ပှၤလၢတီခိၣ်ရိၣ်မဲဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲး, ဒီးဆိၣ်ဂ့ၤဘၣ်မိၢ်သ့ၣ်တဖၣ် ကိးဒံကိးဂၤဒဲး, ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ လၢအိၣ်လၢ ပိာ်မုၣ်ဝဲၤကျိၤအပူၤမ့ၢ်ဂ့ၤ, ဒီးလၢခါတၢ်ဝဲၤကျိၤမ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ် မၤလိနဲၣ်ယုာ် မၤလိမၤဒိးဘၣ်ကစၢ်အကလုၢ်ကထါလၢဆံးလံၤလံၤ, ဒီးသးခုလၢကစၢ်အပူၤကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးသရၣ်သမါသ့ၣ်တဖၣ်လၢမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ခီဖျိလၢထံကီၢ်တၢ်အိၣ်သးအဃိသတးဒီး အဝဲသ့ၣ်ဟဲက့ၤအိၣ်ဘၣ်လၢတၢ်လီၢ်တတီၤအံၤအဃိသတးဒီး ပအိၣ်ဒီးတၢ်မၤသကိးတၢ် ပှဲၤဒီးတၢ်သးခုလီၤ. တၢ်ဘျုးဒိၣ်မးန့ၣ်လီၤ. သရၣ်မုၣ်စၢ်လါမုၣ်မ့ၢ်ဂ့ၤ, သရၣ်စၣ်စံၣ်မ့ၢ်ဂ့ၤ, သရၣ်ကျိာ်ဝါမ့ၢ်ဂ့ၤ, ဒီးသရၣ်မုၣ်ဖီကဘိၣ်ဝါမ့ၢ်ဂ့ၤ, သရၣ်မုၣ်အဲၣ်ဖီထူမ့ၢ်ဂ့ၤ, ဒီးသရၣ်မုၣ်အဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤမၤတၢ်သးခုကစီၣ်အဃိသတးဒီး အိၣ်တပူၤလၢ်လၢ် မၤလၤကပီၤကစၢ်သးဘိလီၤ. ဆိၣ်ဂ့ၤအဝဲသ့ၣ်လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤ ပူၤခဲလၢာ်ခဲဆ့, ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢသရၣ်မုၣ်မူဒါ ဒီးသရၣ်မုၣ်စၢ်လါမုၣ်သ့ၣ်တဖၣ်စ့ၢ်ကီး အိၣ်ဒီးအတၢ်သုးတၢ်ကျဲၤလၢကဘၣ်လဲၤက့ၤတၢ်စ့ၢ်ကီးန့ၣ်လီၤ. အဝဲသ့ၣ်အတၢ်လဲၤတၢ်က့ၤစ့ၢ်ကီး ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ခဲလၢာ်ကဘၣ်လီၢ်ဘၣ်စးဝဲ ဒီးကလဲၤဘၣ်ဝဲဂ့ၤဂ့ၤအသိး ကဟဲက့ၤဘၣ်ဝဲဂ့ၤဂ့ၤလၢကစၢ်အတၢ်ပၢဆှၢအပူၤကသ့အဂီၢ်န့ၣ် မ့ၢ်ပဃ့ဆိတၢ်လၢကစၢ်သးဘိစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢ ကိးဒူၣ်ဒဲးလၢခရံာ်တၢ်အိၣ်ဖှိၣ်တဖုအံၤအပူၤစ့ၢ်ကီးန့ၣ်တက့ၢ်. တၢ်ကီတၢ်ခဲအဆၢကတီၢ် တၢ်လဲၤတၢ်က့ၤကီခဲဒိၣ်မးအဆၢကတီၢ်လီၤ. ဘၣ်ဆၣ်ဒီးကစၢ်ဟ့ၣ်ဝဲသ့ၣ်လၢနီၢ်ခိ တၢ်လုၢ်အီၣ်သးသမူတၢ်ဖံးတၢ်မၤသ့ၣ်တဖၣ် တဂၤတမံၤတဂၤတမျိုးလီၤ. တဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီး မ့ၢ်တၢ်ဖံးတၢ်မၤလၢကစၢ်ဟ့ၣ်ဝဲသ့ၣ်အဃိသတးဒီး တချုးလၢအဝဲသ့ၣ်စးထီၣ်တၢ်ဖံးတၢ်မၤန့ၣ် အးလီၤလၢကစၢ်အစုပူၤလီၤ. ဒီးပနာ်စ့ၢ်ကီးလၢကစၢ်ကသုးကျဲၤတၢ်အဂ့ၤကတၢၢ်လီၤ. တၢ်ဖံးအီၣ်မၤအီၣ်မ့ၢ်တဒ်သိးလိာ်အသးဘၣ်ဆၣ်သနာ်က့, တၢ်ဆၢကတီၢ်မ့ၢ်ကီခဲဘၣ်ဆၣ်သနာ်က့, တဂၤဒီးတဂၤလၢအတၢ်ဖံးတၢ်မၤပူၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကအိၣ်ဘၣ်လၢကစၢ်အဒံးဆှံကဒုးဖးလၢ်, ကဖံးဘၣ်မၤဘၣ်တၢ်, ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤလၢတၢ်ကိးမံၤဒဲးအပူၤ, ဆၢကတီၢ်မ့ၢ်ဘၣ်စ့ၢ်ကီး ကမၤန့ၢ်က့ၤအသူအသးလၢလၢပှဲၤပှဲၤ, ကအိၣ်ဒီးတၢ်စံးဘျုးကစၢ်သးဘိ, မ့ၢ်ပတၢ်ဆှၢထီၣ်ဟံၣ်ဒူၣ်ဃီထၢသ့ၣ်တဖၣ် ကိးဒူၣ်ဒဲးအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ်ပအိၣ်စ့ၢ်ကီးဒီး ပၢ်သ့ၣ်တဖၣ်မၤလိလံာ်စီဆှံ အကတီၢ်စ့ၢ်ကီးန့ၣ်လီၤ. အိၣ်ဘှံးနံၤဟါခီထီဘိထီဘိန့ၣ် မၤလိတၢ်လၢဟံၣ်တဖျၢၣ်တဖျၢၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢ ပၢ်သ့ၣ်တဖၣ်အိၣ်ဒီးတၢ်သးခုလၢတၢ်မၤလိကစၢ်အကလုၢ်ကထါ, ဒီးအိၣ်ဒီးတၢ်မူထီၣ်ဂဲၤထီၣ်, ဒီးဟ့ၣ်ထီၣ်ဝဲအတၢ်လၢ်ဖိသ့ၣ်တဖၣ်လၢတၢ်သူၣ်ဝံၣ်သးဆၢ, ဒီးဟံးတၢ်ရဲၣ်လီၤကျဲၤလီၤတဘျီတဘျီအဃိသတးဒီး ပစံးဘျုးကစၢ်ဒိၣ်မး လၢကစၢ်ဟ့ၣ်သရၣ်ဒိၣ်တၢ်ကူၣ်တၢ်ဆးလၢအဂ့ၤ, ဒီးပၢ်သ့ၣ်တဖၣ်စ့ၢ်ကီး အိၣ်ဒီးတၢ်သူၣ်ဆူၣ်သးဆူၣ်လၢမၤလိကစၢ်အကလုၢ်ကထါအဃိလီၤ. ဆိၣ်ဂ့ၤဘၣ်ပၢ်သ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးလၢတၢ်ဖံးအီၣ်မၤအီၣ်ဘၣ်တီခိၣ်ရိၣ်မဲအသိး ဘၣ်ပဲာ်ပၢအသိးလၢနီၢ်သးစ့ၢ်ကီး ပအိၣ်ကမ့ၢ်ပှၤသ့ၣ်တဖၣ်လၢထဲးဂံၢ်ထဲးဘါဒီးအိၣ်ဒီးတၢ်သးခု, ဒီးတီခိၣ်ရိၣ်မဲ ဟံၣ်ဖိဃီဖိသ့ၣ်တဖၣ် လၢကစၢ်အကလုၢ်ကထါ ဒီးကအိၣ်ဒီးတၢ်လဲၤထီၣ်လဲၤထီလၢကစၢ် အတၢ်သးခုကစီၣ်တၢ်ဖံးတၢ်မၤပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်ပၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်ခရံာ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. စးထီၣ်လၢဖိဆဲးခိၣ်နၢ်သ့ၣ်တဖၣ်စ့ၢ်ကီး အိၣ်ဒီးအတၢ်သုးတၢ်ကျဲၤလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, တၢ်တိစၢၤမၤစၢၤပှၤဘၣ်ပှၤဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တၢ်သုးတၢ်ကျဲၤတၢ်ကတဲာ်ကတီၤ တခါဘၣ်တခါန့ၣ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးကီၢ်ဘ့ၣ် 20 တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ကပျၢ်စဲလီၤအသးဒီး ခရံာ်တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်မၢလီၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၢဖိသ့ၣ်တဖၣ်စးထီၣ်လၢ ဒိၣ်ကတၢၢ်ခိၣ်နၢ်သ့ၣ်တဖၣ် တုၤလီၤလၢတၢ်မၢဖိအဆၢကတၢၢ်တဂၤစ့ၢ်ကီး ကမၤသကိးတၢ် ပှဲၤဒီးတၢ်ဃူတၢ်ဖိး ပှဲၤဒီးတၢ်သးတဖျၢၣ်ဃီ, ဒီးကအိၣ်ဒီးတၢ်သးခုလၢကစၢ်အပူၤ, ကမၤတၢ်လၢတၢ်ဘၣ်ကစၢ်အသး, ဒီးကဲထီၣ်လီၤထီၣ်တၢ်သးခုကစီၣ် ကဒိၣ်ထီၣ်လဲၢ်ထီၣ်, ပှၤလၢတသ့ၣ်ညါကစၢ်သ့ၣ်တဖၣ် တထံၣ်ကစၢ်သ့ၣ်တဖၣ်န့ၣ် ကထံၣ်က့ၤကစၢ် ခီဖျိအဝဲသ့ၣ်အတၢ်ဟ့ၣ်လီၤအသး ဒီးတကးဒံးဘၣ် ကအိၣ်ဒီးတၢ်သူၣ်ခုသးခုလၢကစၢ်အတၢ်ဖံးတၢ်မၤပူၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်, ပၢ်သးဘိယွၤဧၢ, ပအးလီၤပခိၣ်နၢ်တဖၣ်, ဒီးပအးလီၤကယဲၢ်ပှၤလၢမၤတၢ်သးခုကစီၣ်သ့ၣ်တဖၣ် လၢတၢ်လီၢ်ကိးပူၤဒဲးလၢကစၢ်အစုပူၤစ့ၢ်ကီးန့ၣ်လီၤ. တကးဒံးဘၣ် ပဝဲသ့ၣ်ကစၢ်အဖိမုၣ်ဖိခွါသ့ၣ်တဖၣ် ပှၤလၢစူၢ်နာ်ကစၢ် ဒီးအၢၣ်လီၤလၢကစၢ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်သ့ၣ်တဖၣ်န့ၣ် ဒ်တဂီၤညါအံၤပနၢ်ဟူဘၣ်အသိးလီၤ. ပမ့ၢ်လံာ်မဲာ်ဖျၢၣ်သ့ၣ်တဖၣ် ဒီးပဘၣ်မ့ၢ်လံာ်မဲာ်ဖျၢၣ်လၢ ထံၣ်ဟးဂီၤ, မ့မ့ၢ်တခီန့ၣ် ပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဒီးပမၤတၢ်အဂၤမ့ၢ်တသ့ဘၣ်ဆၣ်သနာ်က့ဒီး ခီဖျိလၢပတၢ်စံးတၢ်ကတိၤ, ခီဖျိလၢပတၢ်အိၣ်မူ ပတၢ်ဖံးတၢ်မၤသ့ၣ်တဖၣ်အဃိ ပှၤကထံၣ်ပှၤ ဒီးပှၤကသ့ၣ်ညါကစၢ်အလၤကပီၤအစိကမီၤ, ပှၤကထံၣ်ကစၢ်အတၢ်အဲၣ်တၢ်ကွံလၢပပူၤကသ့အဂီၢ်, ဒီးပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ကသ့, ကဲဘျုးလၢပှၤဂၤအဂီၢ်ကသ့န့ၣ် ပၢပၢဘၣ်ပဝဲသ့ၣ်ကစၢ်အဖိလံၤသ့ၣ်တဖၣ် စးထီၣ်လၢအဒိၣ်တုၤလၢအဆံးသ့ၣ်တဂၤန့ၣ် မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပမၤလၢပဂံၢ်ပဘါတသ့ဘၣ်. ပၢ်စီဆှံယွၤဧၢ, ပဃ့ကညးနၤလီၤ. ပျဲနသးစီဆှံပၢပၢပှၤ, အိၣ်ဒီးပှၤ, လဲၤတၢ်ဒီးပှၤ, သိၣ်လိပှၤ, ဒီးမၤစၢၤပှၤဒ်သိးပကကဲထီၣ်တၢ်ကပီၤကသ့အဂီၢ် မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အါဒံအါဂၤလၢဟံၣ် လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, တၢ်ဆါဒၢးမ့ၢ်ဂ့ၤ, လၢဒူသဝီသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. တနီၤနီၤန့ၣ် တၢ်ဆါအလၢဒိၣ်ဝဲဒိၣ်မး, ပဖိခွါသရၣ်စ့လၢအပၢ် ပသ့ၣ်ညါဘၣ်လၢတၢ်ဆါန့ၣ်ဒိၣ်ဒိၣ်မးလီၤ. ပှၤကညီအတၢ်ထံၣ် တၢ်မုၢ်လၢ်မ့ၢ်တအိၣ်, တၢ်မုၢ်လၢ်မ့ၢ်စွါဘၣ်ဆၣ်သနာ်က့ဒီးကစၢ် တၢ်တသ့ဒီးကစၢ်န့ၣ်တအိၣ်နီတမံၤဘၣ်. ပၢ်စီဆှံယွၤဧၢ, တူၢ်ဘၣ်ခီၣ်ဘၣ်ဝဲနး, ပဃ့ကညးကစၢ်သးဘိလီၤ. တၢ်လၢတူၢ်ဝဲခီၣ်ဝဲတန့ၢ်န့ၣ် ဝံသးစူၤဒုးထံၣ်အီၤတဂ့ၤ. ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး တဘျီတဘျီဒီးကသးလီၤဘှါစ့ၢ်ကီးန့ၣ်လီၤ. ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါ ဒ်မ့ၢ်ပှၤစူၢ်တၢ်နာ်တၢ်သ့ၣ်တဖၣ်အသိးဒီး ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢကစၢ်အပူၤ, ကသ့ၣ်ညါတၢ်အၢၣ်လီၤတၢ်ဘၣ်ကစၢ်အသး, ဒီးကအိၣ်ဒီးတၢ်ဂံၢ်တၢ်ဘါ ခူသူၣ်လၢပှၤကညီဟ့ၣ်အီၤတသ့ဘၣ်. မ့ၢ်ပတၢ်ဃ့ကညး ဒီးပာ်လီၤ ပဖိခွါစ့လွဲအပၢ် ဒီးဟံၣ်ဖိဃီဖိသ့ၣ်တဖၣ်လၢကစၢ်အစုပူၤန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ် တၢ်ဆူးတၢ်ဆါန့ၣ် အိၣ်ဝဲဒၣ်အကလုာ်ကလုာ်လီၤ. တနီၤနီၤပတနၢ်ဟူဘူးဘၣ်, ဒီးတနီၤနီၤန့ၣ် မ့ၢ်တၢ်ဆူးတၢ်ဆါကီခဲလီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါသ့ၣ်တဖၣ်န့ၣ် တၢ်ဒိးန့ၢ်ဝဲဒၣ်တၢ်ဆါလၢ အနီၢ်ခိအဖီခိၣ်န့ၣ် တနီၤနီၤန့ၣ် အိၣ်ဝဲဒၣ်လၢအကီၢ်ယူၢ်, တနီၤနီၤန့ၣ် အိၣ်ဝဲဒၣ်လၢသးနါပှၢ်, တနီၤနီၤအိၣ်ဝဲဒၣ်လၢကဖု, တနီၤနီၤအိၣ်ဝဲဒၣ်လၢအသူၣ်, အိၣ်ဝဲဒၣ်အါမးန့ၣ်လီၤ. တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ ကဘၣ်အီဝဲဒၣ်ကသံၣ်သ့ၣ်တဖၣ် ကိၢ်ကိၢ်ဒိၣ်မး, ဒီးဘၣ်ကွၢ်ဆၢၣ်မဲာ်ဝဲကီကီခဲခဲ, တနီၤနီၤန့ၣ် ဘၣ်ဆဲး chemo, တနီၤနီၤစ့ၢ်ကီး ဘၣ်သွီ chemo, ဒီးတနီၤနီၤဘၣ်ကးအသး အဃိသတးဒီးပၢ်ဧၢ, တၢ်လၢာ်တၢ်လၢသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တဘျီဘျီဒီးကအိၣ်ဒီးတၢ်သူၣ်လီၤဘှံးသးလီၤတီၤစ့ၢ်ကီးန့ၣ်လီၤ. ပဃ့ကညးကစၢ်သးဘိလၢ ကသုးကျဲၤတၢ်လၢအဝဲသ့ၣ်အဂီၢ် ခဲလၢာ်ခဲဆ့တကးဒံးဘၣ် ကလူလီၤတၢ်အဲၣ်တၢ်သးကညီၤလၢအဝဲသ့ၣ်အဖီခိၣ်, ဒီးအဝဲသ့ၣ်ကဒိးန့ၢ်က့ၤတၢ်ဂံၢ်တၢ်ဘါလၢကစၢ်သးဘိအအိၣ်, ကအီကသံၣ်ကသီ ကဆဲးကသံၣ်ကသီသ့ၣ်တဖၣ် ဒီး ဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့န့ၣ် မ့ၢ်ပတၢ်ဆှၢထီၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဝဲဒၣ်အါဒံအါဂၤလီၤ. သူၣ်က့သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါတခါအံၤန့ၣ်လီၤ. ဟဲထီၣ်အသးလၢတၢ်ဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်ဒီးတၢ်အိၣ်တဒၢလၢကစၢ်အမဲာ်ညါန့ၣ် တအိၣ်နီတမံၤဘၣ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်, တၢ်အီၣ်တၢ်အီထံနိလၢအဝဲသ့ၣ်အီၣ်ဝဲ, သူဝဲအီဝဲသ့ၣ်တဖၣ် ကသံၣ်ကသီလၢအဝဲသ့ၣ်စူးကါဝဲသ့ၣ်တဖၣ်န့ၣ် ကဘၣ်ဘျုးဘၣ်ဖှိၣ်လၢကစၢ်ဒီး တၢ်ဆူးတၢ်ဆါကကိညၢ်က့ၤဝဲ ကဘျါက့ၤဝဲ ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. အဝဲသ့ၣ်အနီၢ်ကစၢ်ဒၣ်ဝဲ ဘၣ်ကတီၤအသးလၢတၢ်အီၣ်တၢ်အီလီၤ. ပှၤအီၣ်ဘဲ အဝဲသ့ၣ်အဲၣ်ဒိးအီၣ်ဘၣ်ဆၣ်အီၣ်ဝဲတသ့ဘၣ် ဒီးအဝဲသ့ၣ်ဖံးမၤတၢ်န့ၣ် အဝဲသ့ၣ်တဘျီတခီၣ်ဘၣ်ကွၢ်ဆၢၣ်မဲာ်ဝဲစ့ၢ်ကီးဒီး တၢ်စုတကံခီၣ်တကံ စုဆၢခီၣ်ဆၢစ့ၢ်သ့ၣ်တဖၣ်ညီ အဃိသတးဒီးလၢတၢ်ဖံးတၢ်မၤစ့ၢ်ကီး အဝဲထဲးဂံၢ်ထဲးဘါတန့ၢ်ကဲၣ်ဆိးဘၣ် လီၤဘှံးလီၤတီၤဝဲစ့ၢ်ကီးန့ၣ်လီၤ. အဃိသတးဒီး ပဆှၢထီၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ် လၢကစၢ်သးဘိအခီၣ်ထံးမဲာ်ညါန့ၣ်လီၤ. ဝံသးစူၤလူလီၤဘၣ် တၢ်အဲၣ်တၢ်သးကညီၤ ဒီးမၤစၢၤဘၣ်မၤဘျါဘၣ်က့ၤအဝဲသ့ၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤနီၤဒုးဘၣ်ကွဲးဝဲ ဘၣ်ထုးထီၣ်ကွံာ်ဝဲလၢာ် ဒီးတနီၤနီၤန့ၣ် လၢာ်အိၣ်လၢအသဒံပူၤစ့ၢ်ကီး, လၢာ်အိၣ်လၢအသဒံအကျိၤစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနီၤနီၤန့ၣ် ဘၣ်သ့အကလံၤတနွံတဘျီ, တနွံခံဘျီ, တနွံသၢဘျီအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤန့ၣ် တုၤဒၣ်လဲာ်လၢဘၣ်လဲကွံာ်ဝဲဒၣ်အကလံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဃ့တၢ်လၢအဝဲသ့ၣ်အဂီၢ်ကိးဒံကိးဂၤလီၤ. ပမ့ၢ်တကယၢၤထီၣ်အဝဲသ့ၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ဝံသးစူၤသးကညီၤဒီးမၤစၢၤဘၣ်က့ၤ ကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် ကအိၣ်ဒီးတၢ်သးခုတၢ်စံးဘျုးကစၢ်သးဘိအဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် လၢပသ့ၣ်ညါအကျါပဖိမုၣ် ခီဖျိသ့မုၣ် အဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ထံအိၣ်အဃိသတးဒီးဘၣ်လဲၤထုးထီၣ်ဝဲ ဒီးတဘျီတခီၣ်န့ၣ် အယီၢ်ဒ့ဆါ ဘၣ်ဆၣ်သနာ်က့ တမ့ၢ်ပှၤလၢအကအုကစွါဘၣ်. မ့မ့ၢ်တခီ လၢခရံာ်တၢ်အိၣ်ဖှိၣ်အဂီၢ် တၢ်လၢမၤဝဲသ့ မူဒါလၢလီၢ်ဘၣ်အီၤန့ၣ် မၤဝဲလၢလၢပှဲၤပှဲၤလီၤ. ခဲအံၤအိၣ်ဒီးအတၢ်လဲၤတၢ်က့ၤ အတၢ်သုးတၢ်ကျဲၤ လၢအဖိခွါဖိကဒိးဒ့ဒိးဖျီအသးလီၤ. ဆိၣ်ဂ့ၤအီၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဖိခွါဖိအတၢ်သုးတၢ်ကျဲၤ တၢ်တ့တၢ်ဖျီ ကလဲၤသးဂ့ၤဂ့ၤဘၣ်ဘၣ် ဒီးဆၢကတီၢ်မ့ၢ်ဘၣ်ဒီး ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ် ပှဲၤဒီးတၢ်သးခု ပှဲၤဒီးတၢ်စံးဘျုးကစၢ်သးဘိန့ၣ် မ့ၢ်ပဆှၢထီၣ်ကစၢ်အဖိမုၣ်တဂၤအံၤလၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသးအတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤနီၤန့ၣ် အသွံၣ်ကျိၤသ့ၣ်တဖၣ်န့ၣ် တလဲၤသးဂ့ၤဂ့ၤဘၣ်ဘၣ်အဃိသတးဒီး ကဲထီၣ်သးသွံၣ်ကၠီက့ မဲာ်ဒီးတၢ်ဘှံးတၢ်တီၤစ့ၢ်ကီးန့ၣ်လီၤ. လီၤဆီဒၣ်တၢ်ပသ့ၣ်နီၣ်ထီၣ်သရၣ်မုၣ်ဆၣ်လါမုၣ်လီၤ. မ့ၢ်ပှၤတဂၤလၢထဲးဂံၢ်ထဲးဘါလၢကစၢ်ဘီမုၢ်တၢ်သးခုကစီၣ်လီၤ. တၢ်ဆူးတၢ်ဆါအဝဲန့ၣ် တဘျီတခီၣ်မၤတံာ်တာ်အီၤဘၣ်ဆၣ်ဒီး အဝဲတကအုကစွါဘၣ်, အီလီၤကဆဲးလဲၤဆူညါန့ၣ်လီၤ. အနီၢ်ကစၢ်မ့ၢ်တမ့ၢ်ပှၤလၢ ဃဲၤဃဲၤဖိဒီးဖှံတလီၤဘၣ်. ဘၣ်ဆၣ်သနာ်က့ဒီး ခိၣ်ဖှံခံဖှံဒိၣ်မးလၢကစၢ်အတၢ်ဘီမုၢ်တၢ်သးခုကစီၣ်အပူၤအဃိသတးဒီး ပအးလီၤကစၢ်အဖိမုၣ်တဂၤအံၤလၢကစၢ်အစုပူၤန့ၣ်လီၤ. နဟ့ၣ်အီၤတၢ်လၢအါမး ဒီးနသူအီၤလၢဘီမုၢ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်အသိး ဆူညါမုၢ်နံၤမုၢ်သီ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်ဝဲဒံး တဘျီဃီဃုာ်ဒီး ပသရၣ်မုၣ် မနၤၡ့မိၣ်စ့ၢ်ကီး မ့ၢ်ပှၤတဂၤလၢသးခုလၢကစၢ်အပူၤထီဘိလီၤ. ဘၣ်ဆၣ်သနာ်က့ဒီး ခီဖျိလၢအိၣ်ဒီးသွံၣ်ကၠီက့အဃိသတးဒီး တဘျီတခီၣ်န့ၣ် အိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်ဒံးလၢ ကစၢ်အတၢ်ဖံးတၢ်မၤပူၤဃုာ်ဒီး ဖိမုၣ်ဖိခွါသ့ၣ်တဖၣ်န့ၣ် မ့ၢ်ပတၢ်ဆှၢထီၣ်ကစၢ်အဖိမုၣ်တဂၤအံၤလၢကစၢ်ခီၣ်ထံးမဲာ်ညါစ့ၢ်ကီးန့ၣ်လီၤ. လီၤဆီဒၣ်တၢ်ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်သရၣ် Diamond D စ့ၢ်ကီးန့ၣ်လီၤ. အဝဲမ့ၢ်ပှၤတဂၤလၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်ဒီးလဲၤလၢပှၤလၢတသ့ၣ်ညါကစၢ်သ့ၣ်တဖၣ်အကျါ လဲၤဝဲဒူဒူလီၤ. လဲၤလၢကစၢ်အဂံၢ်အဘါလီၤ. အဃိသတးဒီး ခဲအံၤန့ၣ် အဝဲအိၣ်ဒီးတၢ်ဘၣ်ဒိဘၣ်ထံးဒီးဘၣ်ထီၣ်တၢ်ဆါဟံၣ်လီၤ. ပစံးဘျုးနၤလၢ သ့ၣ်နီၣ်ထီၣ်အသးဒီး အသအိပူၤန့ၣ် တဘၣ်ဒိဘၣ်ထံးဘၣ်, အခိၣ်နူာ်တဘၣ်ဒိဘၣ်ထံးဘၣ်အဃိသတးဒီး တၢ်ဘျုးဒိၣ်မးလီၤ ပၢ်ယွၤဧၢ. ပနာ်လၢကစၢ်ကမၤဘျါက့ၤအီၤလၢအဆိအချ့ ဒီးကဟဲက့ၤလီၤဘၣ်ဝဲ ဒီး ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်အတၢ်တိာ်ပာ်တၢ်မုၢ်လၢ်အသိး, ကမၤဘၣ်တၢ်သးခုကစီၣ်ဆူညါ, ဒီးလၢအူယ့ၣ်နီၣ်စ့ၢ်ကီး အဝဲ တီခိၣ်ရိၣ်မဲအဃိသတးဒီး ပၢ်စီဆှံယွၤဧၢ, တၢ်သုးတၢ်ကျဲၤသ့ၣ်တဖၣ်စ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်, ကဘှီထီၣ်ဘၣ်တဘျီအကၠိမ့ၢ်ဂ့ၤ, သရၣ်မုၣ်အဟံၣ်မ့ၢ်ဂ့ၤ, ဒီးပှၤအါဂၤကထံၣ်က့ၤကစၢ်အတၢ်ကပီၤခီဖျိလၢတၢ်လီၢ်တခါအံၤ တၢ်မၢလီၢ်တခါအံၤကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနဟ့ၣ်ပှၤတၢ်သူၣ်ခုသးခုအဃိသတးဒီး ပဘူၣ်ထီၣ်ဘါထီၣ်ဘၣ်နၤ ထီဘိတဘိယူၢ်ဃီအဃိ ပစံးဘျုးနၤလၢနဆိၣ်ဂ့ၤပှၤလီၤဆီအဃိန့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤပသးလၢ ပဒိးန့ၢ်ဘၣ်နတၢ်အဲၣ်တၢ်ဆိၣ်ဂ့ၤ, ဒီးပကဟ့ၣ်ဆၢက့ၤနၤလၢ တၢ်ဒိကနၣ်နကလုၢ်, တၢ်အိၣ်မူပှဲၤဒီးတၢ်ဘၣ်နသး, ဒီးလၢပသနၢၣ်ဒၣ်ဝဲကိးဒံကိးဂၤဒဲးန့ၣ် ပကမ့ၢ်ပှၤသ့ၣ်တဖၣ်လၢစိာ်တၢ်သးခုကစီၣ်ကသ့အဂီၢ်န့ၣ် ပျဲနသးမုၢ်စီဆှံပၢပှဲၤပှၤ ဒီးမၤစၢၤပှၤလၢပတၢ်အိၣ်မူပူၤ, လၢပတၢ်လဲၤတၢ်က့ၤတၢ်ဖံးတၢ်မၤခဲလၢာ်ခဲဆ့န့ၣ် မ့ၢ်ပတၢ်ဒိးအးလီၤပသးလၢကစၢ်အစုပူၤစ့ၢ်ကီးန့ၣ်လီၤ. တဘျီဃီဃုာ်ဒီးပၢ်စီဆှံယွၤဧၢ, ပစံးဘျုးနၤလၢပအိၣ်ဒီးကစၢ်အကၠိစီဆှံသ့ၣ်တဖၣ်အါမးစ့ၢ်ကီးန့ၣ်လီၤ. တနီၤနီၤဒုးအိးထီၣ်က့ၤလံဒီး လၢခရံာ်တၢ်အိၣ်ဖှိၣ်ဖဲအံၤ ပထံၣ်ဘၣ်လၢ ပအိၣ်ဒီးဖိမုၣ်ဖိခွါသ့ၣ်တဖၣ်အါမး လၢမၤလိကစၢ်အကလုၢ်ကထါ ဒီးကထီၣ်ကစၢ်အကၠိစီဆှံ လၢကဆဲးလဲၤထီၣ်ဝဲဆူညါအဂီၢ် ကဘၣ်လဲၤတၢ်က့ၤတၢ်, တနီၤနီၤန့ၣ် ကဘၣ်လဲၤလီၤလၢဝ့ၢ်တကူၣ်, တနီၤနီၤကဘၣ်လဲၤထီၣ်လၢကီၢ်ပယီၤထးခီ, တနီၤနီၤန့ၣ် မၤလိတၢ်လၢဝ့ၢ်တီအူဖဲအံၤလီၤ. ပစံးဘျုးကစၢ်ဒိၣ်မးလၢပအိၣ်ဒီးဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤသးနီၢ်နီၢ်လၢကစၢ်ဘီမုၢ်တၢ်သးခုကစီၣ်အဂီၢ်ကသ့အဂီၢ်န့ၣ် လၢတၢ်ဖံးလီၤမၤဒိးအပူၤ ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢ ဒိကနၣ်ကစၢ်အကလုၢ်ကထါလီၤတံၢ်လီၤဆဲး, ဒီးကဂုာ်ကျဲးစၢးတၢ်အဂ့ၤကတၢၢ်, ကမ့ၢ်တၢ်ဃုထၢသပှၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်န့ၣ် ပအးလီၤပဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကလဲၤမၤလိတၢ်လၢကၠိစီဆှံသ့ၣ်တဖၣ်ကိးဒံကိးဂၤဒဲးလၢကစၢ်အစုပူၤန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢပအိၣ်ဒီးတံၤသကိးသ့ၣ်တဖၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံလၢကဂၤကီၢ်ဂၤမ့ၢ်ဂ့ၤ, အိၣ်ဒီးအစုအတၢ်ဟ့ၣ်သ့ၣ်တဖၣ်လၢ ခရံာ်တၢ်အိၣ်ဖှိၣ်အတၢ်လိၣ်တၢ်လဲၣ်သ့ၣ်တဖၣ်မ့ၢ်ဂ့ၤ, ပှၤမၤတၢ်သးခုကစီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ, ဟ့ၣ်လီၤဝဲဒၣ်တၢ်မၤဘူၣ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. အဃိသတးဒီး အဝဲသ့ၣ်လၢအလီၢ်အကျဲမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤဒီး မၤတၢ်သးခုကစီၣ်လၢအကျိၤအကျဲဒၣ်ဝဲန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ လၢတၢ်ဖံးတၢ်မၤအပူၤ, ကဘၣ်ဘျုးဘၣ်ဖှိၣ်လၢကစၢ်အါထီၣ်တကးဒံးဘၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးမုၢ်နံၤမုၢ်သီဆူညါစ့ၢ်ကီး ကမၤဘၣ်တၢ်သးခုကစီၣ် ဒိၣ်ဒိၣ်မုၢ်မုၢ် ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကယဲၢ်ပှၤလၢမၤဘူၣ်မၤတီၢ်တၢ် လၢတၢ်အကလုာ်ကလုာ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနပၢဆှၢပှၤဒီး ပဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သးခုဒီကတီၢ်ညါ ပပူၤဖျဲးဒီးတၢ်တြီမၤတံာ်တာ်အဃိ တၢ်ဘျုးဒိၣ်မးလီၤ. ပဟဲထီၣ်ဒ်ပမ့ၢ်တၢ်အသိး ဒီးပဒိးန့ၢ်ဘၣ်နီၢ်သးအတၢ်အီၣ်လၢလၢပှဲၤပှဲၤ, ဒီးပအိၣ်ဒီးတၢ်သးခုအသိးန့ၣ် ပတၢ်က့ၤလီၤန့ၣ် ကမ့ၢ်တၢ်လီၤဆီ, ပကက့ၤလီၤပှဲၤဒီးတၢ်သးခု, ပသးပူၤကပှဲၤဒီးကစၢ်အကလုၢ်ကထါ, ဒီးပကအိၣ်လၢကစၢ်အပူၤ, ဒီးလၢတၢ်ဖံးတၢ်မၤအပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးကစၢ် မၤနၢၤတၢ်ဒီးကစၢ်ကသ့အဂီၢ်န့ၣ် ပၢပၢၢ်ဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ဒ်ပစးထီၣ်မုၢ်နံၤမုၢ်သီဒီးကစၢ်အသိးန့ၣ်, ဒီးတနံၤညါ ဝံသးစူၤဆှၢပှၤလၢနစုစီဆှံ, မၤပူၤမၤဖျဲးပှၤဒီးတၢ်ကီတၢ်ခဲတၢ်အၢတၢ်သီ, တၢ်လ့ပစီသ့ၣ်တဖၣ်, ဒီးပတၢ်အိၣ်မူ ပကမၤကတၢၢ်မုၢ်နံၤဒီးကစၢ်သးဘိ ပှဲၤဒီးတၢ်သးခု ပှဲၤဒီးတၢ်စံးဘျုးကစၢ်ကသ့အဂီၢ်န့ၣ် ပၢပၢၢ်ဘၣ်ပှၤန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဃိလီၤ. ပတၢ်ဃ့ထီၣ်နၤသ့ၣ်တဖၣ်န့ၣ် တလၢပှဲၤဘၣ်, ဘၣ်ဆၣ်သနာ်က့ ဒ်နမ့ၢ်တၢ်လၢတၢ်ပှဲၤအကစၢ်အသိးဒီး ဝံသးစူၤမၤလၢပှဲၤဘၣ်ပတၢ်ဃ့ ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိမံၤစီဆှံအဃိ ပဃ့ကညးနၤ စံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ် ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်နံၤ မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ပအိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသး ထူကျဲထီ လၢနပတၢ် စဲဝဲ ပတၢ်အိၣ်ဆူၣ်အလီ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤတၢ်ဃူတၢ်ဖိး, လၢဒုးလၢဒုးပှဲၤဒၣ်လၢ ကစၢ်ပှၤနစၤရ့းဖိယ့ၣ်ၡူးခရံာ်, လၢတနံၤအံၤပအိၣ်လၢခရံာ်အပူၤဒီးဒိးပၢဒိးဆှၢပသး ပမုၢ်တနံၤလၢပကလဲၤတၢ်ဆူညါ, ခရံာ်ကအိၣ်လၢကပူၤ, ခရံာ်ကအိၣ်လၢပပူၤဒီးပၢပှၤ, ဆှၢပှၤ, ဆိၣ်ဂ့ၤယွၤပှၤမုၢ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, လၢတနံၤညါအံၤကိးဂၤဒဲး, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, ပဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်လဲၤလီၤက့ၤကၠိတနီၤ, ဒီးတကးဒံးဘၣ် တနံၤညါအံၤပှၤသူၣ်က့သးပှၢ် ဒီးဒူၣ်ဖိထၢဖိ, ခိၣ်နၢ်, မိၢ်ပၢ်လၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၢ်ပူၤ Zoom meeting ပူၤ Facebook Live Stream YouTube, ပှၤမၤသကိးတၢ်ကိးဂၤဒဲးတနံၤအံၤပှၤလၢစံးထီၣ်ပတြၢၤကစၢ်ယွၤသ့ၣ်တဖၣ်, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်, လၢအိၣ်လၢကစၢ်အမဲာ်ညါ, ဒီးတနီၤလၢတၢ်ဆူးတၢ်ဆါလီၢ်မံခိၣ်, တနီၤလၢထံကီၢ်တၢ်ကွၢ်ဆၢၣ်မဲာ်ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ